ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါပတိၢ်နီၣ်သး Karen Library သီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ်. တနံၤညါအံၤန့ၣ် Karen Library ကတဲလီၤသုဘၣ်ဃးလၢတၢ်တဲအသီတယုၢ်မ့ၢ်နီၤ. တၢ်တဲအသီတယုၢ်အိၣ်ဒီးကူဒီးစ့လီၤမ့ၢ်နီၤ, ဒီပုၢ်ဒီဝဲၢ်. အဃိန့ၣ်နီၤ တၢ်တဲခိၣ်တီန့ၣ် ပှၤဖိဃ့အဂ့ၢ်နီၤ, နီၣ်ဂံၢ်တၢတကိးမ့ၢ်နီၤ. ဘၣ်ဃးလၢပှၤဖိဃ့အဂ့ၢ်နီၣ်ဂံၢ်တၢတကိးအံၤ ပကတဲဝဲအဂ့ၢ်အကျိၤတတီၤဘၣ်တတီၤ တဆီဘၣ်တဆီမ့ၢ်နီၤ. အဃိန့ၣ်တမံၤတမံၤဂ့ၤ ပတဲတဲကတဲထီလၢၤဘၣ်နီၤ, ကလဲၤကနၣ်ဝဲလၢတၢ်တဲတဘျီဖိ ပှၤတၢ်တဲဝဲတဘျီနီၤ, ဖဲတဝီတဒိၣ်တဆံးအကတီၢ်ထံးန့ၣ်နီၤ, အိၣ်ဒီးတၢ်ဒီမိၢ်ဝၤခံဂၤတဲဝဲ. တၢ်ဒီမိၢ်ဝၤခံဂၤန့ၣ်နီၤ ဖှီၣ်သံယာ်ဂီၤလီၤတဲဝဲ. အဝၤတဂၤန့ၣ် ဘၣ်တၢ်ကိးအမံၤလၢ ဖါစံးပျီ, ဖါစံးပျီတဲဝဲ. အမါတဂၤန့ၣ်နီၤ ဘၣ်တၢ်ကိးန့ၢ်အမံၤလၢနီၢ်ပ့ၤတဲဝဲ. နီၢ်ပ့ၤဒီးဖါစံးပျီန့ၣ် ဖှီၣ်သံယာ်ဂီၤဒိၣ်မးလီၤနီၤ. ပှၤစံးလီၤနၤလီၤဘၣ်ဃးလၢဟီၣ်ခိၣ်ကပ့ၤတၢ်ထူးတၢ်တီၤတၢ်လီၢ်တၢ်ကျဲန့ၣ် တမံၤမးတအိၣ်ဘၣ်တဲဝဲ. အိၣ်ဝဲဒ်သိးတၢ်ဖီတံၢ်အီၣ်တၢ်လီၢ်တစဲးဖိနီၤ ဒီးလီၢ်ဆီခီၣ်ဒီးသ့ၣ်မုၢ် ပကတဲမးနီၤ တဒ့ခံဒ့ဖိဒ်သိးယၣ်ထါလီၢ်လံၤဖီဃးဒီး ဆ့ကူဆ့ကၤတဘ့ၣ်ခံဘ့ၣ်လီၤတဲဝဲ. နာ်က့သ့ၣ်န့ၣ် ဒီမိၢ်ဝၤခံဂၤန့ၣ်နီၤ တၢ်အ့ၣ်လိာ်ဆိးက့ဘၣ်ဃးလၢတၢ်တဲအါလိာ်သး ဒ်သိးပကတဲမးနီၤ တၢ်ဒုးဒွဲၣ်ဆံးအၢလိာ်သးန့ၣ် တအိၣ်နီတဘျီဘၣ်နီၤ, အဲၣ်လိာ်သးသူၣ်တံၢ်လိာ်သးတံၢ်လီၤဂ့ၤမးတဲဝဲ. ပှၤတၢ်တနံၤန့ၣ်နၤ ကွၢ်နီၣ်ကၠိနၤလၢတဝီပူၤန့ၣ်နီၤ ဒီမိၢ်ဝၤခံဂၤန့ၣ် ဘၣ်လၢကဖီမ့ၤဖီထံလီၤဒီး ကလဲၤကိးဘုလီၤမးနီၤ. ကလဲၤကိးဘုန့ၣ် မ့ၢ်လၢကစၢ်ဘုဘၣ် လဲၤတူၢ်ငါဝဲတနံၤဂီၢ်ဒီးတဟုးဂီၢ်ဒ်န့ၣ်လီၤတဲဝဲ. ဟဲလီၤဝဲဘူးထီၣ် ဘူးထီၣ်ဘူးထီၣ်နၤ ပှၤအိၣ်သၢဂၤလွံၢ်ဂၤနီၤက့နီၤ ပှၤမၤသးဒီးခဲဒၣ်ဒီး လံာ်ကွဲးနီၣ်ကွဲးဃါမူးမူးနီၢ်နီၢ်က့လီၤဝဲ. ဟၢ စံးပျီ ဟၢ စံးပျီနၤ, တဝီသးပှၢ်လ့လ့ ဘၣ်ပိာ်ဒီးက့လီၤ တဝီသးပှၢ်နၤအံၤ, ဆိကမိၣ်သးမ့ၢ်တသးပ့ၤနီၣ်ယၤလံနၤ, သနာ်က့နၤ ပှၤမၤတဘၣ်ဘၣ် တဝီသးပှၢ်တၢ်အံၤဒီးတၢ်တအိၣ်တၢ်တယၢၤဝဲနၤဧၢ, ဒီးဒဲဃာ်ပြဲဘူးဒံးနၤ, အုယၤအုယၤ, ဆိကမိၣ်သးကဲဆိနဟံၣ်ယၤ စံးပျီအဝဲမၤတဘၣ်လီၤယဲဘၣ်, ခံမံၤတမံၤဒီး အဝဲဒ်သိးတဝီတၢ်သိၣ်တၢ်သီ တဝီတၢ်ခိၣ်တၢ်နၢ်ပာ်ပနီၣ်ဝဲအသိးန့ၣ် မၤတဘၣ်လီၤယဲဘၣ်, အံၤ တသ့ၣ်ညါတပၢၤ ခံသ့ၣ်ညါသၢသ့ၣ်ညါကွၢ်လၢစံးတနၤလီၤမးနီၤ, အံၤ ပကသူၣ်ဒိၣ်ထီၣ်ဒူတဝီနၤဧၢ, ဘှီထီၣ်ကျဲဘှီထီၣ်ကပူၤ, ကသူၣ်ထီၣ်ဒ်သိးဃိၣ်ဖျဲၣ်ဧါမးနီၤ, သနာ်က့နၤအံၤ ပအထၢဝဲဒၣ်ဘၣ်ဃးလၢတၢ်ခိတၢ်သွဲမးနီၤ. ပှၤတဘျီန့ၣ်နီၤ ဖါစံးပျီန့ၣ် နၤ မဲာ်သၣ်လီၤစဲၤလံတဲဝဲ, ပှၤတသ့ၣ်န့ၣ်တဲတဂ့ၤ ကနဲတဟုးဂီၢ်တဟုးဂီၢ်န့ၣ် နဟၢဖၢဆၣ်တဖျၢၣ်အဂီၢ်န့ၣ် ဖီဘၣ်ဂီၢ်လီၤတဲဝဲ. ပှၤတဝီသးပှၢ်နၤ အဲၣ်ဒိးတဲညီနၤလိၤလိၤလီၤနီၤ, ပှၤဝံသးစူၤလီၤဖါတံၢ်တဝီသးပှၢ်အဝဲဒုး မ့ၢ်နာ်အီၣ်သးဒီးနာ်အီၣ်, မ့ၢ်တနာ်အီၣ်သးဒုး မၤတဘၣ်လီၤက့ၤဝဲမးနီၤ. အဝဲအံၤသးကတဲညီနၤလိၤလိၤဘျၢဘျၢတီတီလီၤ တဝီသးပှၢ်နၤ, အဝဲတသ့ၣ်ခံသ့ၣ်န့ၣ်တဲတဂ့ၤ တဝီသးပှၢ် ဒ်သိးသးအိၣ်ဖဲတဝီကတီၢ်ထံးဒဲဃာ်ပြဲပူၤအံၤ သးလ့လိၤလ့ထီၣ်ဟးထီၣ်ဟးလီၤန့ၣ် နထံၣ်သးကျၢၤလီၤ သနာ်က့န့ၣ် အဝဲမၤတဘၣ်ဘၣ်တဝီသးပှၢ်, အဝဲတဘၣ်ဒီးဆူလီၤတန့ၢ်ဘၣ် နၤတဝီသးပှၢ် မ့မ့ၢ်ဘုသးနီၣ်တပူၤဒုးဆူလီၤကန့ၢ်လီၤမးနီၤ. ပှၤတဝီသးပှၢ်န့ၣ် မၤသးဒ်သိးနၢ်ပၢၢ်ဝဲလီၤနီၤ, ဘၣ်မနုၤဃိလဲၣ်န့ၣ် ဖါစံးပျီန့ၣ် နၤဒိၣ်ထီၣ်ဖဲတဝီလၢတပူၤလီၤမးနီၤ, သနာ်က့န့ၣ်အမါလၢတဝီအဂၤမးနီၤ, အမါတဂၤသ့ၣ်ဘၣ်ဒီးတလီၤဆီဒီးက့ၤဝဲနီၤ, ပှ့ၢ်တူာ်ဒီးက့ၤလီၤနီၤ, ဖီဒ်သိးလီၤဘၣ်ဒီး ပှၤမၤသးအမါန့ၣ်နၤ ဟးဝံၤဒီးထၢၣ်လီၢ်လံၤတဖျၢၣ်တဲဝဲ, ထၢၣ်လီၢ်လံၤတဖျၢၣ်န့ၣ် ဘၣ်တဲန့ၣ်မးနီၤ, ပှၤမၤသးက့တသ့ၣ်နာ်က့သ့ၣ်နၤ ကပာ်ဃာ်ဝဲဘၣ်ဒီးဘံဘံဘၢဘၢဒီးယ့ၢ်လီၤနီၤ, ပှၤဘၣ်ဒီးပာ်ဃာ်ဝဲအလီၢ်ဂ့ၤမး, တမ့ၢ်ဘၣ်နၤဧၢ ကၠီဧၢ ကၠီစံးပျီ သးထၢၣ်အိၣ်တဖျၢၣ်နၤဧၢတဲဝဲ, ကဲကဲကဲ တဝီသးပှၢ်အိၣ်ခိးက့ၤတဂ့ၤနီၤ, တဝီသးပှၢ်ဒီးပှၤဒူဖိတဝီဖိတဝီခိၣ်နၢ်သ့ၣ်တဖၣ် ထိၣ်လီၤခိၣ်ကက့ၤဖဲတဝီပူၤလီၤတဲဝဲ. နာ်က့ဒီးဖါစံးပျီန့ၣ် ကိးဃီၤက့ၤဝဲတဝီသးပှၢ်န့ၣ်, ဝဲတဝီသးပှၢ် အိၣ်ခိးအိၣ်ခိးတဝီသးပှၢ်အံၤလံ. ပှၤတဘျီဒီးတဝီသးပှၢ်န့ၣ်နၤ ကွၢ်လီၤလီၢ်ခံလီၤဒီး တဘျီတဲက့ၤဒီးအိၣ်မ့ၢ်ယၤဒီး က့ၤလီၤတဝီပူၤလီၤနီၤ, အဲၣ်ဒိးတၢ်ဆၢကတီၢ်တအိၣ်ဒီးက့ၤဘၣ်နၤ. အပှၤတဝီသးပှၢ်သးမၤနီၣ်ပ့ၤတဲနၤသးက့ၤအိၣ်တဘၣ်တဲဝဲ. တဝီသးပှၢ်န့ၣ် ကွၢ်ဃီၤနၤ နံၤထီၣ်ကမူၣ် ကမူၣ်ကမူၣ်ဒီး ကဲကဲကဲ မၤတဘၣ်ဘၣ် နၤစံးပျီ အဝဲအံၤမ့ၢ်မ့ၢ်ဧါတမ့ၢ်ဧါ, သနာ်က့န့ၣ် ကွၢ်လၢစံးတနၤလီၤမးနီၤ. ဆူလီၤသူၣ်မ့ၢ်တုၤလီၤသးမ့ၢ်တုၤလီၤန့ၣ် ဆူလီၤသူၣ်မ့ၢ်တတုၤလီၤသးမ့ၢ်တတုၤလီၤန့ၣ် တဘၣ်နီတမံၤဘၣ်. အဝဲမ့ၢ်ဒၣ်တၢ်ဘူၣ်တၢ်ဘါလၢဒူတဝီအဂီၢ်လီၤမးနီၤ. ပှၤတဘျီန့ၣ်နီၤ နီၣ်ပ့ၤန့ၣ်နၤ ကွၢ်ဃီၤဝဲတဝီသးပှၢ်န့ၣ်နၤ အိၣ်လီၤတဝီသးပှၢ် တသ့ၣ်မိၢ်မးနီၤ ခံသ့ၣ်သၢသ့ၣ်ဒုတအိၣ်ဘၣ်တဲဝဲ. ဒီးမိၢ်ဝၤခံဂၤကွၢ်ဃဲဃဲန့ၣ်နၤ သူၣ်တုၤလီၤသးတုၤလီၤမ့ၢ်ယၤဒီး သူၣ်တုၤလီၤသးတုၤလီၤလီၤ နီၣ်ပ့ၤန့ၣ်တဲဝဲ ပှၤဆူၣ်တီန့ၢ်သးလၢအဂ့ၢ် တဝီသးပှၢ်ဧၢတဲဝဲ. တဝီသးပှၢ်တဲဝဲ ကဲ ဘၣ်ကိၢ်ဘၣ်ဂီၤတဂ့ၤ ဘၣ်နီတမံၤဘၣ်နီၤ. ပအိၣ်မူခါဒီးနီၤ ကွၢ်လၢစေတနာလီၤ အါဒီးမ့ၢ်ဒၣ်တၢ်ဘူၣ်လီၤ အစှၤဒီးမ့ၢ်ဒၣ်တၢ်ဘူၣ်လီၤ တခွဲးဆါတၢ်ဒူၣ်အဆၢဘၣ်. ကဲကဲကဲ ကွဲးလီၤဒံး ဘၣ်ဃးလၢအဝဲဒၣ်ဖါစံးပျီဒီး နီၢ်ပ့ၤနီၤ မၤဘူၣ်လီၤဝဲတသ့နၤ. ပှၤတဘျီန့ၣ်နီၤ တဝီသးပှၢ်န့ၣ်နၤ ပျဲၢ်ဘီၣ်နၤ ဘၣ်ဃးလၢ ကၠီၤဝဲစီၤရီစဖီနီၤ လံာ်ဖိလဲၢ်ဖိနၤဧၢ တၢ်ကွဲးနီၣ်ကွဲးဃါသ့ၣ်တဖၣ်န့ၣ်ဝဲ တဘျီန့ၣ်ဒီး ကွဲးနီၣ်ကွဲးဃါဝဲကြဲးကြဲးကြးကြးနၤ ဖံးယါဖိနၤ စံးဘျုးစံးဖှိၣ်ဝဲနီၢ်ပ့ၤဒီး ဖါစံးပျီဘျီန့ၣ်နီၤ. တဘျီန့ၣ် ဘၣ်တဲလိာ်ဖုၣ်န့ၣ်နီၤ တဝီသးပှၢ်နၤ ထိးလီၤကိၣ်က့ၤလီၤဖဲတဝီပူၤန့ၣ်ဝဲ ပှၤနီၢ်ပ့ၤန့ၣ်နၤ နံၤထီၣ်ကမူၣ် ကမူၣ်မူၣ်နီၤ ပှၤတၢ်ဘၣ်သးမုာ်တပှၢ်လီၤ တဲဝဲ. စးထီၣ်လၢဒိၣ်ထီၣ်အံၤနီၤ တမၤဘူၣ်မၤဘါတၢ်နီတဘျီဘၣ်. ခံမံၤတမံၤန့ၣ်နီၤ ပှၤတၢ်ဒိၣ်ထီၣ်လၢဖိၣ်ဃဲမိၢ်တအိၣ်ပၢ်တအိၣ်ဘၣ်နီၤ ဟးဒိၣ်ထီၣ်လၢသ့ၣ်ခီၣ်ထံးဝါခီၣ်ထံးလီၤ နီၢ်ပ့ၤန့ၣ် တၢ်တဲဝဲမ့ၢ်နီၤ. ထံၣ်လိာ်သးဒီး ဖါစံးပျီဒီးအဲၣ်လိာ်သးမူနီၢ်လီၤယံၣ်လီၤဝဲ. တဘျီန့ၣ်နၤ ပှၤအဝၤဖါစံးပျီန့ၣ် ကွၢ်ဃီကယီ ကယီယၢ်ခီနၤဧၢ, ဒီးဖဲလဲၣ်ဒ့မုၣ်နီၢ်ပ့ၤ နၤတဂၤအံၤ မၤဘူၣ်လီၤက့တသ့ဝံၤ မ့ၢ်နံၤတိၢ်နံၤတဲာ်ဂၤတယၤတဘၣ်လဲၣ်နၤဧၢ. တဲတဂ့ၤ, အဝဲအံၤဒုးကန့ၢ်ဘူၣ်ဖးဒိၣ်နၤဧၢ ကၠီဧၢ တဲဝဲ. စးထီၣ်လၢသးဒိၣ်ထီၣ်အံၤက့တသ့နၤ သးပာ်ဃာ်ညါတုၤလၢသးထီၣ်ပှၢ်န့ၢ်နၤအံၤ, တမၤဘူၣ်လီၤနီတဘျီဘၣ်မး တကျၢၤလိာ်သးတၢ်ဘူၣ်တၢ်ဘါဘၣ်နၤဧၢ, အဲၣ်ဒိးမၤဘူၣ်တၢ်လဲၤလိာ်ဒၣ်က့သ့ၣ်နၤဧၢ, တၢ်တအိၣ်တၢ်တယၢၤဘၣ်ဒုးနီၣ်ဘၣ်လီၤမ့ၢ်ယၤဒီး ပဝဲအံၤမ့ၢ်ဒၣ်ဖှီၣ်ဖှီၣ်ယာ်ယာ်တုၤလၢအခီၣ်ထံးလီၤမးနီၤ. သးမၤဘူၣ်လီၤဘၣ်က့တသ့ယဲ, မ့ၢ်သးသူၣ်သးသးမုာ်တၢ်မ့ၢ်ဧါ, တဲတဂ့ၤကၠီတဲဝဲ. အဝၤန့ၣ်ကွၢ်ဃီၤဒ်ဒီးကမိၢ်မိၢ်နီၤ ဟ့ၣ်နီၢ်ပ့ၤဧၢ လၢန့ၣ်မ့ၢ်ကလၤထီၣ်လံတဲဝဲ, ပှၤတဘျီန့ၣ်နၤဧၢ, ဒီးမိၢ်ဝၤကယဲၢ်နီၤ က့ၤတဖိဝဲဒၣ်မ့ၢ်တပၢၤန့ၣ်တဲဝဲ. ခွံခွါထီၣ်တဘျီန့ၣ်နီၤ ဘိသ့ဝဲအထံအနိနၤဧၢ, ဖၠါဖိမ့ၣ်အူကဲထီၣ်နၤဧၢ, ဒိၣ်ထီၣ်က့ၤညၣ်အူထံန့ၣ်ဝဲ. ဂ့ၤအီၣ်ဂ့ၤအီဝဲနီၤ ဒီမါဝၤခံဂၤန့ၣ် တဲဝဲ, အီၣ်မ့ၤအီထံဒီးအံသၣ်ဒီးညၣ်အုၣ်ဒ်န့ၣ်လီၤနီၤ, မိၢ်အံသၣ်နာ်က့သ့ၣ်အီၣ်ဘၣ်ဖီဘျီဖီဘျီလီၤ ဒုးတဲတဘၣ်ဒီးကၠီက့ၤဝဲတဲဝဲ. အီၣ်မ့ၤအီထံမတၤဝံၤနီၤ ဒီမါဝၤခံဂၤတဲသးဘၣ်နၢ်ဘၣ်နၢ်န့ၣ် လဲၤလီၤဝဲလၢပှၤတူၢ်ငါစံးလီၢ်န့ၣ်လီၤတဲဝဲ. ပှၤတၢ်တနံၣ်န့ၣ်နီၤ တၢ်ဘူၣ်တၢ်ဂၢ်ဂ့ၤလီၤယ့ၤတဲဝဲ. ဘၣ်မနုၤဃိလဲၣ်န့ၣ် အဝဲန့ၣ်မ့ၢ်နီၤ သနာ်က့န့ၣ်နၤ တၢ်ဖံးတၢ်မၤအါထီၣ်ယ့ၤတဲဝဲ. ပှၤတနံၤဘၣ်တနံၤ တနံၤဘၣ်တနံၤနီၤ ဟးတူၢ်ငါလၢပှၤသီၣ်န့ၣ်တဲဝဲ. ပှၤနံၣ်လီၤယ့ၤတဲဝဲ. ပှၤဘၣ်မနုၤဃိလဲၣ်န့ၣ်တၢ် ပှၤမၤသးလဲၤတဘျီဘျီနံၣ်လီၤယ့ၤတဲဝဲနီၤ, ခံဘးသၢဘးလဲၤတဘျီဘျီနံၣ်လီၤယ့ၤ ခံဘးသၢဘးနီၤ. မ့ၢ်ဘၣ်လၢပှၤစံးလီၢ်မတၤနီၤ မ့ၢ်တငါလၢစံးဘၣ်န့ၣ် ဟံးဝဲလၢဘုလီၤတဲဝဲ. ပှၤတုၤလၢပှၤမၤဘုမၤဟုဝံၤန့ၣ်နီၤ ပှၤက့ၤလၢလီၢ်မံခိၣ်န့ၣ်နီၤ ကနၣ်တၢ်ယၢ်ခီ ယၢ်ခီ ယၢ်ခီနီၢ်ပ့ၤန့ၣ် သးမုာ်တပှၢ်လီၤတဲဝဲ. ခွဲးတံၢ်ဝဲဒၣ်အဝၤနီၤ ဖါစံးပျီန့ၣ်တဲဝဲ. ဒီးပျီ ကၠီ ကၠီ မံလၢ မံလၢ ကၠီ မံလၢဒၣ်. ပှၤလီၤဝ့ၤလီၤတီၤတကဲဘိနၤဧၢ, တနံၤညါနၤ ဒ့မုၣ်ကၠီတဲ, အဂ့ၤထၢဂ့ၤထၢနၤဧၢ, နကွၢ်သးစံးဒံးနၤဧၢ, မ့ၢ်နန့ၢ်ပှဲၤသ့ပှဲၤဘၣ်လဲၣ် သးနံၣ်ဒီဒူၣ်ညါ, တနံၤညါတူၢ်ငါန့ၣ်တဲဝဲ. အဝၤန့ၣ်ကနၣ်ယၢ်ခီယၢ်ခီဘၣ်လီၤက့ၤနီၤ အနီၢ်ကီၢ်န့ၣ် အဲၣ်ဒိးတဲအမါလီၤက့ၤ မၤသးအမါတကးလီၤ တဲကြီတၢ်တရီက့ၤဝဲ ပိာ်ခွါဘၣ်နီၤနီၤဒ်န့ၣ်တဲဝဲ. ပှၤတဘျီန့ၣ်နီၤ ဘၣ်ဃးလၢဖါစံးပျီဒီး ဒိးဝဲဒၣ်အိၣ်ဆီကြီဃာ်ယူၤထီၣ်အံၣ်ဖျၢၣ်နၤဧၢတဲဝဲ. ကဲပံလ့လ့, ပံလ့လ့နီၤ ပှၤတဘျီန့ၣ်ဒၣ်နၤလီၤဝဲက့ၤလံ, နအမါနာ်က့သ့ၣ်ထူထီၣ်ဒီးအက့ၤနၤလီၤဒ်ဝဲ. ဒီမုၢ်ပှၤခံဂၤန့ၣ် အတၢ်န့ၢ်ဝဲ 25 ဘးတဲဝဲ. ပှၤအဝဲဒုးကတဲညီလိၤလိၤဘျၢဘျၢလီၤကၠီဧၢ, တနံၣ်ညါအံၤ လါဒိၣ်လါထီလါသံလါပှဲၤန့ၣ် ပကလဲၤဘါဃိၣ်လဲၤဘါဝၣ်လၢတဝီဒိၣ်လီၤနီၤ အဝဲအံၤ ပကကွ့ပှ့ၤကူပှ့ၤသီၣ်မၤသးလၢဆ့ကၤဒီးနီၣ်တစိၢ်မ့ၢ်နီၤ, တဂၤစိၢ်တဂၤစိၢ်တဲဝဲ. စံးကိးဝဲဒ်န့ၣ်မ့ၢ်နီၤ ဘၣ်မနုၤဃိလဲၣ်တၢ်တအိၣ်တၢ်ယဲၢ်ဘၣ်ဒုးဒီးကဘၣ်မၤလၢပတီၢ်ယိယိဘၣ်လီၤယ့ၢ်လီၤတဲဝဲ. တုၤလၢမုၢ်ဆ့ၣ်ဝီလီၤနၤ ပှၤဒီမုၢ်ပှၤခံဂၤတဲသးဘၣ်နၢ်ဘၣ်နၢ်နီၤ လဲၤလီၤဝဲလၢတဝီဒိၣ်လီၤနီၤ ကီၤလၤကျါမ့ၢ်ပယီၤတလၢကျါဒုးတဲတဘၣ်ဘၣ်. ဆၢကတီၢ်န့ၣ် ပှၤဆါတၢ်ဆၢဒိၣ်ဝဲပယီၤတလၢကီၤလၤသ့ၣ်တဖၣ်နီၤ စံးပှၤယဲၢ်ဂ့ၤမးဘၣ်သ့ၣ်တဖၣ်န့ၣ်ဝဲ. လဲၤလီၤတုၤဒီးပှ့ၤန့ၢ်ဝဲကိးဒီးကွဲးနီၤ ဒ်သိးဆ့ကၤဖျီၣ်က့ၤကိးဒီးကွဲး ထဲကူကိးဒီးကွဲး ဘူဖဲလဲၣ်သ့ၣ်တဖၣ်န့ၣ်ဝဲ. မၤသးမုၢ်မဲဆဲးလီၤမဲဘူဒုး နကိးဒုး နကွၢ်နီၣ်ကၠိတၢ်ဒုး ပှၤထံၣ်ဝဲလီၤတဲဝဲ. တဘျီန့ၣ်နီၤ ပှၤမ့ၢ်သူၣ်ခုသးခုတၢ်မး ဒီမုၢ်ပှၤခံဂၤနီၤ တကူဘၣ်ဆ့ကၤသီနီတဘျီဘၣ်နီၤ တကူဘၣ်နံၣ်သီထဲသီနီတဘျီဘၣ်တဲဝဲ. သူၣ်ခုသးခုန့ၣ်တဲလၢတဂ့ၤတဲဝဲ. တုၤလၢပကတဲမးနီၤ ဘူၣ်ဘၣ်ပှဲၤဘၣ်လီၤန့ၣ် လဲၤဘါဃိၣ်လဲၤဘါဝၣ်နီၤ ပှၤတၢ်နံၣ်နၤတူၢ်ငါတူၢ်နးသးဒီး ဒ်သိးပှၤလဲၤဘူၣ်လဲၤဘါမၤဘူၣ်မၤဘါန့ၢ်အသိးန့ၣ်တဲဝဲ. မၤဘူၣ်မၤဘါန့ၢ်ဝဲက့ၤတဲဝဲ. ပ ပှၤမၤဘူၣ်မၤဘါန့ၢ်လီၤနၤ ပှၤသးခုတၢ်မံၤဧါ ဒီမိၢ်ဝၤကဲနီၤ တလီၢ်ကီထွဲက့ၤဝဲနီတစဲးလီၤဝဲ တဲဝဲ ကစၢ်ကပၢၤထံ ကုဒီးကပၢၤထံနီၤ မၤဘူၣ်သူၣ်တုၤလီၤသးတုၤလီၤတဲဝဲ ဟဲက့ၤတုၤလၢဟံၣ်န့ၣ်နီၤ ပှၤသးမုာ်တပှၢ် ဒီမိၢ်ဝၤကဲတဲဝဲ ဒီမိၢ်ဝၤကဲနီၤ မံလၢလီၢ်မံခိၣ်န့ၣ်နီၤ တဲဝဲဘၣ်ဃးလၢမၤဘူၣ်မၤဘါဝဲအဂ့ၢ်အကျိၤလီၤမးနီၤ ပှၤတဘျီန့ၣ်နီၤ တဲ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 လီၤန့ၣ် မံတပ့ၤဘၣ်သးဒီးနၢ်ကုလီၤဖဲလီၢ်မံခိၣ်လီၤ တဲဝဲ တုၤလၢမုၢ်ဆ့ၣ်ဝါထီၣ်ဘျီန့ၣ်နီၤ ပှၤနီၢ်ပ့ၤတဂၤနၤ ကနၣ်တၢ်ယၢ်ကီယၢ်ကီနၤဧၢ, လီၤဂာ်အမဲာ်နၤန့ၣ်နီၤ မုာ်ဒုမုာ်နီၤ ပှၤကညီဒ်သိးကၠီၣ်ထံသးဒ်သိးတၢ်ကဲထီၣ်သးဒီးတမံၤမံၤဒ်န့ၣ်တဲဝဲ, အဝၤန့ၣ်ဘၣ်လၢပကတဲမးနီၤ ဖီမ့ၤတမံၤလံ ဒိၣ်ထီၣ်က့ၤဝဲနၤဧၢ တၢ်ဒိးတၢ်လၣ်ဒ်န့ၣ်တဲဝဲ, ကွၢ်ဃီၤဝဲအမါန့ၣ်ကယီကယီနၤ ဒီးပလီၢ်ဒ့မုၢ် ဂဲၤထၢၣ်လၢလီၢ်မံခိၣ်ဒီးနကနၣ်ထံတၢ်ခါ ကၠီထံယၤတဘၣ်လဲၤဒၣ်အံၤ, မ့ၢ်လီၤဘှံးလီၤတီၤဝဲဒီးမ့ၢ်တၢ်ကဲထီၣ်သးနၤမံၤမံၤဧါဒီး ပှၤတမ့ၢ်ဘၣ်နၤ အဝဲဒၣ်ကၠီစံာ်ပျီတဲဝဲ, တဘျီန့ၣ်ဂဲၤထၢၣ်လီၤနၤဧၢ ကွံာ်ထီၣ်ကိၢ်ကွံာ်ထီၣ်နၢ်တကဲးတမံၤက့ၤနီၤ တဘျီန့ၣ်နၤ ကိးဘၣ်ထီၣ်ထဲကိးမိၢ်နိထဲကိးလဲၣ်နီၤ န့ၢ်မူနီၢ်လီၤဒီး လဲၤဆ့ၣ်နီၤဖဲကပၤအဝၤကပၤဃၢၤန့ၣ်တဲဝဲ တဲယၤတဲယၤနီၢ်ပ့ၤ အဝၤန့ၣ်ခွဲးခွးလီၤဝဲဒီးတၢ်ဒိးတၢ်လၣ်ကလၤထီၣ်ဒ်န့ၣ်တဲဝဲ, မနၤကမံမီၢ်ဝဲတၢ်ပိာ်ခွါတဂၤန့ၣ် နနီၢ်ဖးဒိၣ်ဖးထီန့ၣ်, ခိၣ်သူခိၣ်လၢ်နၤ ဒိၣ်ပိာ်ခွါဂ့ၤတပှၢ်န့ၣ်, နၤဧၢ ကိၢ်ဆူၣ်ဖးထီတၢ်ကိၢ်ဘံၣ်ဃီကၠီတဲဝဲ ပှၤဒီးမ့ၢ်မုၢ်ဂၤပိာ်ခွါတဂၤန့ၣ်လဲၣ်, ဒိၣ်ပိာ်ခွါဂ့ၤဘၣ်ဂ့ၤကဲတဘၢဘၢန့ၣ်, ဘၣ်လၢနတအိၣ်ဘၣ်နၤဧၢ မံမီၢ်တၢ်န့ၣ် ဘၣ်လၢမုၢ်ဆါခီဒီးယ့ၢ်လီၤ, ဒီးဘၣ်လၢသးဒၢၣ်ထံဒၢၣ်နိဆၢကတီၢ်န့ၣ်, ပှၤမၤသးသးဒၢၣ်ထံဒၢၣ်နိမတၤဝံၤလီၤဒီး ဟဲလၢသးလီၢ်ခံန့ၣ်နၤဧၢ မတၤဒုးဟဲတဂၤလဲၣ် ဟဲသီၣ်မၤသး အတယၢၢ်ဂ့ၤမးပှၤန့ၣ်တဲဝဲ ဟဲဝဲဘူးထီၣ် ဘူးထီၣ်ဘူးထီၣ်နၤ, ဒီးဖျီမုၢ်ဂၤကိးသးဒ်န့ၣ်တဲဝဲ, သးကွၢ်လီၤကယီကယီဒီးလိၤလၢမုၢ်ဂၤဒီးက့ၤ အိၣ်ဖဲဆံလွံၢ်ဆံယဲၢ်လီၤတဲဝဲ နီၢ်ဖးဒိၣ်ဖးထီနၤဧၢ, ပကလးဖိဒိၣ် တဖျီဒၣ်အံၤ တဝီပူၤတထံၣ်ဘၣ်နီတဘျီလဲၣ်နၤတဂၤအံၤ, နညၣ်ဘီဘီဖိလၢ ဒိၣ်ပိာ်ခွါနီၢ်ဖးဒိၣ်ဖးထီ ဂၤတယၤတဘၣ်လဲၣ်နၤ ပှၤမုၢ်ဂၤဧၢ, နဃ့အိၣ်ဒီးပှၤကညီတဂၤဂၤ ဒီးပှၤအဲၣ် ဃ့အိၣ်ဒီးပှၤကညီခံဂၤဂၤ ဒီးပှၤအဲၣ်နီၤ သနာ်က့ဒုးသးကဲအိၣ်ဒီးနၤဒ်နီၤ ပှၤမ့ၢ်တကဲကဲဒီး အပှၤအိၣ်ဒီးယၤဒုးယအဲၣ်နၤဧၢ ဖိဒိၣ်ခွါ နာ်က့ဒုး မုၢ်ဂၤဒုးသ့ၣ်ညါတၢ်လီၤမးဒီး အဝဲဒုးမၤတဃၢၤအီၣ်တဃၢၤနီၤ ကွၢ်ဖဲခိၣ်ကတိၤနါကနၢလီၤ ဘၣ်ဘျီဘျီတအီၣ်ဝဲမ့ၤဝဲသ့ၣ်ဝံၤလီၤ, ဒီးနဖါတံၢ်နီၤ ဖါစံာ်ပျီခံဂၤအံၤ အဝဲဒီးနအိၣ်ဒီးနအိၣ်သ့မးနီၤ သနာ်က့တၢ်အီၣ်တၢ်အီဒုး တမ့ၢ်လၢယဲၢ်ကိးဘျီဒဲးဘၣ် ဘၣ်ဘျီဘျီဒုးဘၣ်ကိးမ့ၤကိးထံဒီး တနံၤတနံၤအိၣ်ဒီးက့ၤမးနီၤ ကိၢ်တဂ့ၤ ကိၢ်တဂ့ၤ ကွၢ်တအိၣ်ဘၣ်နၤဧၢ မုၢ်ဂၤ, အံၤမုၢ်ဂၤ ယမ့ၢ်အိၣ်နၤနၤန့ၣ် ကွၢ်လၢနဘူၣ်သးအီၣ် ကွၢ်လၢနဘူၣ်သးလဲၤ, ကွၢ်လၢပကတဲမးနီၤ နအဲၣ်ဒိးလဲၤတကၠိကၠိန့ၣ် နသူၣ်ဆါသၣ်သးကဆါသၣ်လီၤ မုၢ်ဂၤတဲဝဲ ပှၤတဘျီန့ၣ်ဒၣ် မုၢ်ဂၤနီၢ်ပ့ၤန့ၣ်နီၤ ကနၣ်ဒၣ်ယၤခီ ယၤခီ ယၤခီ ယၤခီနၤ, အပှၤမ့မ့ၢ်ဒ်န့ၣ်ကလိညါဒီး လိညါလီၤမုၢ်ဂၤဧၢ, ပှၤတဘျီန့ၣ်ဒၣ် မုၢ်ဂၤနီၢ်ပ့ၤကနၣ်ယၤခီ ယၤခီ မ့မ့ၢ်ဒ်န့ၣ် မ့ၢ်စံးဒီးအိၣ်ခိးကနၣ်ကွၢ်တတဲာ်တီၤမးနီၤ သးကစးကွၢ်နဖါတံၢ်ဒံး, နဖါတံၢ်ဒုးမၤသးက့ၤန့ၣ်သးဝၤဒုးသးပာ်ဒိၣ်ပာ်ထီဘၣ်ဒီးက့ၤမးနီၤ, သးသံကွၢ်သံဒိးမတၤမ့ၢ်ဝံၤမးဒီးမ့ၢ်တူၢ်လိာ်နၤဒီး သးကတူၢ်လိာ်နၤအီၤဖိဒိၣ်ဧၢ ဒီးနအိၣ်ဖဲလဲၣ်နၤ သးအိၣ်ဖဲတဝီကတီၢ်ထံးလီၤမးနီၤ တၢ်ကိၢ်တၢ်ဃၢၤဖဲန့ၣ်လီၤ, သနာ်က့ဒီးသးဃ့အိၣ်ဒီးပှၤညီဒီးပှၤတအဲၣ်ဘၣ်အဃိန့ၣ် သးအိၣ်ဒီးပှၤညီဒီးမုာ်လီၤယဲၢ်ဘၣ် သးအဲၣ်ဒိးဟဲအိၣ်နၤမးနီၤ ပှၤတဲထီၣ်ဝဲဒ်န့ၣ်န့ၣ် နမၤသးလၢနီၢ်ပ့ၤအဂီၢ်န့ၣ်နီၤ အဝၤန့ၣ်ကိးဒီးဝဲ, နီၢ်ပ့ၤ နီၢ်ပ့ၤ ဂဲၤထၢၣ် နီၢ်ပ့ၤ ဂဲၤထၢၣ်တဲဝဲ, ပှၤနီၢ်ပ့ၤဂဲၤထၢၣ်လံ ကျီကျီကျါကျါနၤဧၢ, နကွၢ်လီၤကၠိလၢတဝီပူၤန့ၣ် ပှၤနါဟူသီၣ်ကဒၢကဒၢတဲဝဲ လိၣ်အါပ့ၤ လိၣ်အါပ့ၤ လိၣ်အါပ့ၤနီၤ, ပှၤလၢလိၣ်အါပ့ၤနီၤ ဒီမိၢ်ဝၤခံဂၤန့ၣ်နီၤ ဟးဒ်သိးလဲၤက့ၤဒ်သိးနီၤ ဟးကြီတဂၤတအိၣ်နီတဘျီဘၣ်တဲဝဲ, လၢလိၣ်အါပ့ၤလီၤမၤတဘၣ်ဘၣ်, နတဘျီန့ၣ်နီၤဧၢ နဝၤန့ၣ်ဖီမ့ၤဖီထံမံလီၤယလီၤတဲဝဲ, ဘိထီၣ်ဝဲမ့ၤဒီးနီၤ မ့ၤတဘိၣ်ဖိဒီးညၣ်အုၣ်တိၢ်တတိၢ်ဖိနၤဧၢ ဒီမိၢ်ဝၤခံဂၤနီၤ ဒီးဃဲၤထီၣ်လံၤဂၤဘ့ၣ်ဂၤဘ့ၣ်တဲဝဲ ဝံၤထီၣ်ကၠီၤထီၣ်နၤဧၢ တဘျီန့ၣ်နီၤ တိၢ်လီၤကိၢ်လၢတဝီပူၤန့ၣ် လဲၤပာ်ဖှိၣ်သးဖဲတဝီသးပှၢ်ဟံၣ်မဲာ်ညါန့ၣ်တဲဝဲ, ပာ်ဖှိၣ်ထီၣ်သးမတၤဝံၤလီၤနၤ လိၣ်အါပ့ၤန့ၣ် ပှၤကျီပျီဝဲဒၣ်ဖၠၣ်အလီၢ်မးနီၤ, တဘျီန့ၣ်ဒၣ်ဧၢ ဘၣ်ဃးလၢနီၢ်ပ့ၤဒီးဝၤဖးစံာ်ပျီနီၤ လဲၤထီၣ်ဝဲလၢပကတဲမးနၤ ဖၠၣ်အလီၢ်လီၤန့ၣ် စးထီၣ်ဖံးဝဲတၢ်မၤဝဲတၢ်မၤလီၤ ပှၤဒူဖိတဝီပူၤန့ၣ်တဲဝဲ ဃုဂၤနွံဂၤတတွဲတဲတကိးတၢ်နၤမၤတကိးတၢ် နီၢ်ပ့ၤဒီးအဝၤန့ၣ်တဲဝဲ, အဝၤပကတဲမးနီၢ်ဖးစံာ်ပျီန့ၣ်ဒ်သိးဝဲကွၢ်တလီၤဝဲသ့ၣ်ဧါ, ဒ်သိးဝဲဆိကမိၣ်ဆံးဝဲသ့ၣ်ဧါ ဒုးတဲလီၤတံၢ်တဘၣ်ဒီးယဝဲမ့ၢ်နီၤ, သနာ်က့ဒီးမၤသးဒ်သိး တမူတကိးဒုးအိၣ်ပူၤဂၤပူၤဂၤလၢ ပှၤသူၣ်ကံၢ်သးပှၢ်နီၤ, ဒ်သိးဖံသးပှၢ်ဖုသးပှၢ်အရဲၣ်လီၤတဝဲ. မ့မ့ၢ်သိးပှၤညၣ်ဘီၣ်သိးအဝဲသ့ၣ်ပှၢ်န့ၣ် အဝဲသ့ၣ်လိၤလၢအဝဲသ့ၣ်မုၢ်ဂၤသ့ၣ်ဒုး တၢ်ကနၣ်ဃုာ်အဝဲသ့ၣ်ဘၣ်ဧါနၤ, ဒ်သိးပကတဲဘၣ်နီၤ ပှၤဒီးပာ်တကိးဒီးအဝဲသ့ၣ်ဘၣ်ဒ်န့ၣ်တဝဲ. မၤဝဲတၢ်မၤဖၠါလီၢ်န့ၣ်နီၤ ဒီဒီနံၤနၤဧၢ, တုၤလၢမုၢ်ဆါခီလီၤဒီး အီၣ်တကိးမံၤ အီၣ်တကိးမံၤနီၤ, ပှၤဝဲတမူတကိးအိၣ်ဒီဒူၣ်လီၤဝဲ. နီၢ်ပံၤတဖၣ်စ့ပျီခံဂၤဒုး အီၣ်တကိးမံၤဒီးဖုသးပှၢ်ဖံသးပှၢ်တဂၤခံဂၤဒ်န့ၣ်လီၤတဝဲ. မၤဝဲတၢ်မၤဒီဒီနံၤနီၤ ပှၤသးမုာ်လီၤလံတဝဲ. ဟဲက့ၤလၢကျဲန့ၣ်နီၤ ပှၤမၤသးဖးစ့ပျီအလီၤဘှံးကယီယီလီၤက့ၤတဝဲ. အပှၤကၠီဒီးနီၢ်ပံၤန့ၣ်တဲနီၣ်ဝဲဝါ သးလဲၤကျီဝဲဒၣ်ဖၠါလီၢ်တနံၤညါယဲ ဘၣ်သးသူၣ်သးသးမုာ်တပှၢ်န့ၣ်နၤ, ပှၤကန့ၢ်ဘူၣ်ဒီးကန့ၢ်ဘူၣ်ဒၣ်ဟီကၠီ သးမုာ်တဘၢဘၢတဝဲ. ဒီးသူၣ်မ့ၢ်တုၤလီၤသးမ့ၢ်တုၤလီၤဒီး နမ့ၢ်သူၣ်အိၣ်သးအိၣ်ဒီး နကန့ၢ်အသးနီၤ အဝၤဘၣ်ဃးလၢဖးစ့ပျီန့ၣ် တဲထီၣ်ဝဲဒ်န့ၣ်လီၤတဝဲ. ဒီပုၢ်ဝဲၢ်ခံဂၤနီၤ တဲနီၣ်သးဘၣ်နၢ်ဘၣ်နၢ်လီၤန့ၣ် ထိလီၤခိၣ်က့ၤလီၤဝဲလၢ ဒဲဃာ်ပြဲၤပူၤအတၢ်လီၢ်တၢ်ကျဲလီၤတဝဲ. က့ၤလီၤတုၤဝဲဒဲဃာ်ပြဲၤပူၤဒီး အဝဲသ့ၣ်တၢ်လီၢ်တၢ်ကျဲလီၤဒီး ဘၣ်တဲလၢအဖုၣ်န့ၣ်နၤဧၢ, အီၣ်မ့ၤအီထံမတၤဝံၤ လဲၤသးလၢဖီဖီမုၢ်တကွၢ်နၤန့ၣ် နီၢ်ပံၤန့ၣ်မံမီၢ်လီၤလီၤတဝဲ. ဧၢမုၢ်ဂၤ, ဧၢမုၢ်ဂၤနၤ, မုၢ်ဂၤလီၤ ဖိဒိၣ်အံၤ ဖိဒိၣ်ဟဲဒီးလံအီၤ, ဟဲဒီးလံနၤ အပှၤနတဲ သးဖါတံၢ်ဝံၤလံဒီး အဲၣ်ဒိးဟဲအိၣ်နၤလံတဝဲ. အပှၤနဖါတံၢ်တဂၤနၤဧၢ, ဒီးမဟါဒီးလဲၤမၤဝဲဒၣ်ဘၣ်ဃးလၢ ဖၠါလီၢ်လဲၤမၤလိၣ်အါပ့ၤတၢ်မၤစၢၤဖဲန့ၣ်, အဝဲဒီးမၤတဘၣ်ဒီးယဲၢ်ဘၣ်နၤဧၢ, သံကွၢ်သံဒိးထီၣ်ဒုး တချုးနီထံၣ်ဒံးဘၣ်နၤဧၢ ဖိဒိၣ်, မၤကွၢ်နီၣ်တနံၤဒီး ဖိဒိၣ်, အဝဲဒီးမုၢ်ဂၤကစးန့ၣ်နၤမူမူနီၢ်နီၢ်လီၤ. သနာ်က့န့ၣ် ဘၣ်သ့ၣ်နဖါတံၢ်န့ၣ် ကအဲၣ်ဝဲလီၤမးနီၤ. နဖါတံၢ်န့ၣ်နၤကလိၣ်ဘၣ်အဖိဒီးယဲၢ်လီၤနီၤ, ပထီၣ်ပှၢ်ဒုးမၤသးအနံၣ်အလါဖးအံၤလီၤယဲၢ်လံ. မုၢ်ဂၤ, မုၢ်ဂၤဧၢ သးပ့ၤနီၣ်လီၤတဂ့ၤ, မုၢ်ဂၤတဲကျၢၤမးအီၤ. ကတဲကျၢၤဒၣ်ဝဲ ကတဲကျၢၤဒၣ်ဝဲ, သနာ်က့တတဲကျၢၤဘၣ်နာ်က့သ့ၣ်နၤ, နဟဲအိၣ်ဒီးမုၢ်ဂၤ မုၢ်ဂၤအဲၣ်လီၤတဘၣ်နီတမံၤဘၣ်, မုၢ်ဂၤမ့ၢ်အဲၣ်ဒုးနဖါတံၢ်အဲၣ်ဒီးယဲၢ်လီၤတၢ်. ကးဆိလၢသးဖါတံၢ်မတၤမ့ၢ်ဝံၤမးမုၢ်ဂၤ, အဝဲသးဖါတံၢ်မ့ၢ်အဲၣ်န့ၣ် သးကဟဲအိၣ်နၤလီၤမုၢ်ဂၤဧၢ, အဃိန့ၣ်မုၢ်ဂၤသးက့ၤလီၤ, သးသးနၢ်ဟူတၢ်ကတိၤန့ၣ်ညါဒီး သးသူၣ်မုာ်သးမုာ်ဒီးယဲၢ်တဝဲ. တဘျီန့ၣ်ဒီးပှၤနီၢ်ဖးဒိၣ်ဖးထီညၣ်ဘီၣ်ဘီၣ်ဖိနီၤ ညၣ်ဝါဝါဖိတဂၤန့ၣ် ထိလီၤခိၣ်ဖဲတဝီကတီၢ်ထံးလီၤမးဒီးယဲၢ်လီၤတဝဲ. တုၤလၢမုၢ်ဆ့ၣ်ဝါလီၤန့ၣ် နီၢ်ပ့ၤန့ၣ်ဒီးအဝၤနီၢ်သးဘၣ်ဒီး ပှၤမနုၤကဘၣ်ဒီးလဲၤမၤလိၣ်အပ့ၤလီၤဘှံးဒိၣ်လၢဒီးတဲတဘၣ်လီၤယဲၢ်ဘၣ်တဝဲ. မၤသးမုၢ်ဝါဒုး ပံလံလံ, ပံလံလံနီၤ, ပှၤတကိးကဲတၢ်ဝါဒံးဘၣ်, ဘၣ်ယိၣ်လၢအဝၤတမံဘၣ်တဘျဲဝဲဒ်န့ၣ်တဝဲ. ဝါလီၤဝဲဖးကပူၤန့ၣ်နီၤ ဒိထီၣ်ဝဲမ့ၤဖိထံဖိတဖျဲဖိအဝၤနီၢ်သးလီၤယဲၢ်တဝဲ. ပှၤတဘျီန့ၣ်ဒီးအဝၤနီၢ်သးလီၤ ပျၢ်မဲာ်ပျၢ်နါထိးမဲာ်ဒီးသွဲၣ်လၢအံသၣ်မတၤဝံၤနီၤ. ကွၢ်ဃီၤဝဲအမါန့ၣ် အမါန့ၣ် အမဲာ်သၣ်မၤသးဒီးတၢ်လီၤဆီဘၣ်အီၤနီၤ အိၣ်ဒီးဟဲအံၤတဝဲ. ပှၤကညီအိၣ်ဒီးတၢ်စိတၢ်ကမီၤနီၤ ကွၢ်လီၤပာ်ကဲဘျီဃီလီၤဒ်န့ၣ်တဝဲ. ပှၤတဘျီန့ၣ်ဒီးအဝၤတဆ့ၣ်နီၤဖဲကပၤန့ၣ်ဃဲ ဃဲဃဲနၤ. ဒီးဖျီကၠီ မံဘျဲလံ, မံဘျဲလံ ဒ့မုၣ်နီၢ်ပ့ၤဧၢတဝဲ. တမ့ၢ်ဘၣ်နၤ ကၠီစံာ်ပျီအဲၣ်ဒိးတဲနၤတၢ်တမံၤ နာ်က့ဒီးမ့ၢ်တဆိကမိၣ်ဆိကမးဒ်လဲၣ် အဝဲမၤတဘၣ်ဒီးယဲၢ်ဘၣ်. သနာ်က့နၤဧၢ မနၤကန့ၣ်ဒီးမံမီၢ်လီၤလံ. မံမီၢ်ဆဲးတဲာ်ဒၣ်အိၣ် တနၤက့နၤလံမးဒီး နာ်က့ဖိသၣ်အိၣ်တဂၤ ညၣ်ဝါဝါဖိနၤဧၢ, နီၢ်ဖးဒိၣ်ဖးထီနီၤ ခိၣ်ဆူၣ်ခိၣ်လၢ်ဖးထီန့ၣ် ပှၤဒိၣ်ပှၤဂ့ၤတပှၢ်လီၤ. နီၢ်ခိၣ်ဖဲ 15 16 လီၤဝဲန့ၣ် အဝဲအံၤတဲထီၣ်သးဒ်လဲၣ် အဲၣ်ဒိးဟဲအိၣ်ဒီးပှၤမးဒီး သနာ်က့မံမီၢ်တဘျီခံဘျီန့ၣ် သးတဲအီၤ ကစၢ်ကီၢ်နဖါတံၢ်မးနီၤ နဖါတံၢ်မ့ၢ်အဲၣ်မးဒီး ပကတူၢ်လိာ်နၤမးနီၤ နဖါတံၢ်မ့ၢ်အဲၣ်ဘၣ်ဒီး တလိၣ်ဘၣ်မးနီၤ. သနာ်က့နၤ ပှၤသးတဲအီၤဒ်န့ၣ်လီၤဒီး အဝဲနၢ်ပၢၢ်ဝဲဒီးယဲၢ်လီၤနီၤ နၢ်လိၤဒီးယဲၢ် အဲၣ်ဒိးဟဲအိၣ်ပှၤဒုးလဲၤလိာ်တဝဲ. ပှၤတဘျီန့ၣ်နီၤ ဘၣ်ဃးလၢပကတဲမးနၤ ဖးစံာ်ပျီန့ၣ်နီၤ လၢတၢ်မံမီၢ်ပူၤနၤလီၤဒုး ဘၣ်နီတမံၤဘၣ်လဲၣ် ခံမံၤတမံၤဒုး အဲၣ်ဒိးဟဲအိၣ်ဟဲအိၣ်ယါနီၤ. သးစ့ၢ်ကီးနမ့ၢ်ဒၣ်မုၣ်ကမဲဖိဃဲဒီးယဲၢ်လီၤ န့ၢ်လီၤသးခံမး နာ်က့ တူၢ်လိာ်တဘၣ်နီတမံၤဘၣ်. တကိးမ့ၢ်အါထီၣ်တဂၤဒီး မၤအီၣ်မၤအီသၢဂၤသၢဂၤဒီးကိညါစဲးဖိ ပှၤတုၤလၢပကတဲမးနီၤ နီၢ်ပ့ၤအဝၤနီၤ ဖးစံာ်ပျီတူၢ်လိာ်ဝဲဒ်န့ၣ်လီၤန့ၣ်တဝဲ. ပှၤမုၢ်နၤဂီၢ်န့ၣ်ဟဲလီၤ နမံမီၢ်ဒီးလံတဝဲ. ဧၢမုၢ်ဂၤ, ဧၢမုၢ်ဂၤဧၢ, ဧၢဖိဒိၣ်ဧၢ, ဟဲလီၤလံ ဟဲလီၤလံ မုၢ်ဂၤတဝဲ. အပှၤမုၢ်ဂၤဧၢ, သးဖါတံၢ်အဲၣ်အါဒီး, နဖါတံၢ်အဲၣ်လံ နဖါတံၢ်အဲၣ်လံ, နဖါတံၢ်မ့ၢ်အဲၣ်န့ၣ် သးကလဲၤလီၤ မုၢ်ဂၤဧၢ, ထီၣ်ဝဲဃီန့ၣ်တဝဲ. ထီၣ်ဝဲဃီန့ၣ် ကိညီကိညီနီၤ လဲၤဆ့ၣ်နီၤဖဲဟံၣ်ပူၤဘၣ် ဖီၣ်ဟုထီၣ်ဝဲ နီၢ်ပ့ၤန့ၣ်, နီၢ်ပ့ၤန့ၣ်လၢပကတဲမးနီၤ လီၢ်မံခိၣ်ဖီဖီမုၢ်နကွၢ်နၤန့ၣ်တဝဲ. ဖီၣ်ဟုယၤယလဲၣ်နၤ, ပှၤတဘျီန့ၣ်နၤ ဘၣ်ဃးလၢဖါတံၢ်ဖျီန့ၣ် နီၤလီၤယလီၤ ဂဲၤထီၣ်မၤရီနၤဧၢ, ကရီဒွဲၣ်ထီၣ်က့ၤဝဲနီၤ အိၣ်ဆိးကြီဃာ်ယုၢ်လီၤန့ၣ်နၤ, ပှၤအမါန့ၣ်သးပှၢ်စွ့စွ့နီၤ, ပှၤလီၤဘှံးလီၤတီၤနၤ တၢ်တဝၢ်လၢ်ကပၢၤပရၢထီၣ်ယလီၤတဝဲ, တဘျီ နီၢ်ဖံး နီၢ်ဖံး ဘၣ်မတၤလဲၣ်, လဲၤဘျၢန့ၣ်ယၤ, ထံတကွံာ်ကၠီတဝဲ, ပှၤတဘျီန့ၣ်နၤ ဘၣ်ဃးလၢပကတဲမးနီၤ ဖါတံၢ်ဖျီန့ၣ် ဝးလီၤဖဲထံဒီးနုာ်လီၤနၤ ပှၤဘျၢန့ၣ်အမါထံဒီးယလီၤတဝဲ ဘျၢန့ၣ်အမါထံမတၤဝံၤနီၤ တဘျီန့ၣ်နၤ ဟ့ၣ်ဒီးအမါထံနီၤ, အမါန့ၣ်အီၣ်မါထံကြီ ကြီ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 နၤ ပှၤတဖျဲးဖိနၤဧၢ, တၢ်တဝၢ်လၢ်ကပၢၤပရၢနၤ ခိၣ်ဖုရူနၢ်ဖးရၢကိးညါတကဲးဖိတဝဲ, ဒီးဖဲလဲၣ် ဒ့မုၣ်နီၢ်ဖံးဒၣ်အံၤ ပှၤတမ့ၢ်ဘၣ်ကၠီ, မံမီၢ်တဂၤအံၤ ထံၣ်ယၤတဘၣ်လဲၤလီၤတိၢ်လီၤဆီဘၣ်တမံၤဘၣ်တမံၤနၤ, တဲအီၤတဲအီၤတဘၣ်နီတမံၤဘၣ်နၤဧၢ, မံမီၢ်တၢ်ပိာ်ခွါဖိတဂၤ ဟဲအိၣ်ဒီးပှၤဒီးသးတူၢ်လိာ်လံမ့ၢ်နီၤ သံကွၢ်သံဒိးနၤဒုန့ၣ်အဲလံ, အဝဲဒီးဒ်လဲၣ်ဃီလဲၣ် ဟဲထီၣ်ဝဲဟံၣ်ပူၤဒီးတဆ့ၣ်နီၤအိၣ်ဘှံးအိၣ်သါ တတဲတၢ်တပိၢ်တၢ်ဘၣ်နၤဧၢ, တဘျီဃီဖီၣ်ဟုထီၣ်ဝဲသးထံၣ်န့ၣ်နၤ, သးပၢသံပျီၢ်ဂီၤန့ၣ်တဝဲ ပှၤတဘျီန့ၣ်နီၤ ဘၣ်ဃးလၢဖါတံၢ်ဖျီန့ၣ် တၢ်လဲၤခီဖျိအိၣ်ဒီးက့ၤနီၤ ပှၤကညီမၤသးပိာ်ဘၣ်ဝဲဖါတံၢ်အဖံအဖုခံလၢညါတဝဲ, ဘၣ်သ့ၣ်သ့ၣ်န့ၣ် နကဒၢနီၢ်ကရီဒီးတဲတဘၣ်ဘၣ်, ဖိတဂၤအံၤ သးတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် ကဘၣ်မ့ၢ်ဖိဒ်လဲၣ်တကလုာ်လဲၣ်ဒီး တဲလီၤတံၢ်တဘၣ်အီၤမ့ၢ်နီၤ, အဝဲတၢ်တမံၤနီၤ သနာ်က့ပတူၢ်ဘၣ်ဝဲအစိကမီၤလံမ့ၢ်နီၤ, အဝဲဒုးမၤတဘၣ်ဘၣ် တဲတမံၤဘၣ်တမံၤ, ကဲကဲကဲ မံအီၤမံအီၤနီၤ တၢ်ခဲလၢာ်ခဲဆ့တကလဲၤသးလၢအဂ့ၤလီၤ ပတဘၣ်မၤသီတၢ်ဒီး ဆိတၢ်ထုတၢ်ဒီးအိၣ်ကြီကြီက့ဝဲနီၤ, စးထီၣ်ဖဲမၤဘူၣ်တၢ်သူၣ်တုၤလီၤသးတုၤလီၤအံၤ, တၢ်ခဲလၢာ်ခဲဆ့နမၤသးလီၤတူၢ်လီၤဆီမ့ၢ်နီၤ ပမံအီၤမံအီၤ ကၠီတဲ တဘျီန့ၣ် ဒီမါဝၤကဲန့ၣ် တဲလိာ်သးဘၣ်နၢ်ဘၣ်နၢ်နီၤ ဝၢ်လီၤဖဲလီၢ်မံပူၤန့ၣ် မံဝဲန့ၣ်လီၤတဝဲ, ပှၤချ့မးတဝဲ, တုၤလၢမုၢ်ဆ့ၣ်ဝီၤလီၤန့ၣ် နီၢ်ပ့ၤန့ၣ် မဲာ်သၣ်လီၤဝါတဘျီဃီလီၤတဝဲ, ပှၤဘှီးလံတဘျီန့ၣ်တဝဲ, ပှၤတမူတကိးနီၢ် မုၢ်ဂၤဖါတံၢ်နီၢ် ဖံဖံဖုဖု သုမ့ၢ်အီၣ်မ့ၤတစဲးတမှဲဖိဒီး ဝံသးစူၤနီၤ ကဘၣ်ဘၣ်သ့တစဲးမှဲဖိ ဃ့ဝံသးစူၤဘၣ်သုနီၢ်နီၢ်လီၤမ့ၢ်နီၤ, နီၢ်ပ့ၤန့ၣ် ဘှီးလံဂီၤခီတဝဲ ပှၤဘှီးမးအီၣ်အီၣ်အီၣ်နၤ ပှၤဘှီးတဖျၢၣ်ဖိအဝၤန့ၣ် က့ၤကအံၤလၢအအိၣ်နၤဧၢ, သီဝဲဒၣ်အဝၤချၢန့ၣ် ဒိဒိဒိ အဝၤဝဲလဲၣ်နီၤ အမါချၢန့ၣ် ဒိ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 နၤ, ပှၤမၤထံတကွံာ်နၤ သူၣ်ကလဲၤသးကလဲၤရၤလဲၣ်တဝဲ, ပှၤတဘျီန့ၣ်နၤဧၢ အဝၤန့ၣ်ဘျၢၣ်န့ၢ်ထံဘျၢၣ်နိဘျီန့ၣ် ကွၢ်ကဝဲလၢဖးကပူၤန့ၣ်တဝဲ, အိၣ်ဒီးပကတဲမးနီၤ တၢ်ဆံၣ်သၣ်တဖျၢၣ်တဃၤသၣ်မၤသးမံယံာ်တမံယံာ်တဝဲ နံၤနံၤနံၤတဃၤသၣ်ဖျၢၣ်န့ၣ် ဟံးန့ၢ်ယၤဒံး သးအီၣ်ဒီးအံသၣ်ဒံး, ပှၤတဘျီန့ၣ် အဝၤန့ၣ်ဟံးန့ၢ်အီၤတဃၤသၣ်ဖျၢၣ်ဒီးအံသၣ်တဝဲ, ပှၤတဘျီန့ၣ်ဒီး ထီၣ်အီၣ်ဝဲတဃၤဖျၢၣ်ဒီးအံသၣ်န့ၣ်တဝဲ အီၣ်မးပြီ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 ဝံၤကီးမီန့ၣ်တဝဲ တဃၤသၣ်ဖးဒိၣ်လၢအီၣ်လီၤပျီၢ်တဝဲ, သးမူသးဘီတအိၣ်လဲၣ်, သးကမံတဖျၢၣ်ဒီးကၠီဧၢ မံတဘျဲဘၣ်တဝဲ, မံအီၤမံအီၤ မုၢ်ဝါထီၣ်တဂ့ၤတဝဲတဝဲ, အဝၤန့ၣ် ဘၣ်လၢဖးကပူၤန့ၣ် ဘၣ်လၢဖီတၢ်ဆၢကတီၢ်ဒီးယလီၤတဝဲ ပှၤမ့ၢ်ဘၣ်တဲလၢအဖုန့ၣ်နီၤ လဲၤသးတနံၤဘၣ်တနံၤ တသီဘၣ်တသီနီၤ ပှၤနီၢ်ပ့ၤန့ၣ် ဒၢမူးဒၢနီၢ်လီၤတဝဲ, ပှၤနီၢ်ပ့ၤန့ၣ် ဒၢမူးဒၢနီၢ်လီၤနၤဧၢ ဖံးမၤတၢ်ဒုးနီၤ တကဲလၢၤဘၣ်နၤ, ဒၢထီၣ်တၢတၢတဒၢနီၤ မၤသွံၣ်ယၢ်ထံယၢ်ဒုးတဲတဘၣ်ဘၣ်နၤ, လီၤသံလီၤဝါလီၤဂာ်မး ပှၤကလၤက့ၤလၢဘျုးကီၢ်န့ၣ်တဝဲ အဝၤဒုးမၤန့ၢ်အီၤဒ်သိးနီၤ အိၣ်လၢဖှၣ်လၢတစဲးတမှဲၤ လုၢ်ဖိနဲၣ်ဖိတယီထံကဒံကဒါနီၤ ဒ်သိးထံအူထံပီနၤဧၢ, ဒုးအီဝဲလဲၤလိာ်ဒီးယလီၤနီၤ တၢ်အမါဒုးမၤသးလီၤတူၢ်လီၤဆီဒၢထီၣ်ဒ်န့ၣ်တဝဲ, တနံၤဘၣ်တနံၤတသီဘၣ်တသီလီၤန့ၣ်နၤ ပှၤဘၣ်တဲလၢအဖုန့ၣ်နီၤ, အဝဲဘၣ်ဃးလၢနီၢ်ပ့ၤန့ၣ်နီၤ ဒၢပှၢ်ထီၣ်ရူၢ်လီၤဒီး ပှၤဘၣ်တနၤလၢ လါပှဲၤပှၢ်ဆဲးကိၣ်ထံလီၤကိၣ်အံၤကၠီတဝဲ ပှၤအမါန့ၣ်မၤသးဘၣ်အလါလံ အိၣ်ဖျဲၣ်ဆိဒီးက့ၤတဝဲ, ပှၤတဘျီန့ၣ်နီၤ မၤသးဒ်သိးပကတဲဘၣ်နၤ ကွၢ်ကၠိဃီၤဝဲဖဲဟံၣ်ကတီၢ်ထံးန့ၣ်တဝဲ, ထံၣ်ဝဲဒၣ်တၢ်ပိာ်ခွါဖိနီၢ်ဖးဒိၣ်ဖးထီ ညၣ်ဘီၣ်ဘီၣ်ဖိတဂၤန့ၣ်တဝဲ, ကၠီ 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 ကၠီနၤ, ကိးဝဲဒၣ်ပကတဲဘၣ်နီၤ အဝၤလီၤန့ၣ် အဝၤန့ၣ်နီၣ်လၢ တဘျီဒ်မုၢ်ဃုဘၣ်ဆၣ်ဒီး, ပှၤဃုဘၣ်ဆိးက့ၤကယီကယီ, ကွၢ်ကၠိလီၤဒီးလိၤလိၤ ဖဲလီၢ်ဆ့ၣ်နီၤသၣ်လၣ်ပူၤန့ၣ် ထံၣ်တၢ်ပိာ်ခွါဖိတဂၤန့ၣ်ဒီးတဝဲ, တၢ်ပိာ်ခွါဖိဖဲလဲၣ် တၢ်ပိာ်ခွါဖိဖဲသးမံမီၢ်တဂၤန့ၣ်တဝဲ, ပှၤတဘျီန့ၣ် အဝၤန့ၣ် ကတယာ်တၢ်တဘၣ်မးနၤ ပှၤတဘျီန့ၣ် အမါန့ၣ်ဃုဘၣ်ဆၣ်လီၤတဝဲ, ကၠီဧၢ, သးဘၣ်ဆၣ်ထီၣ်လံတဝဲ, လၢဘၣ်ဆၣ်လံအီၤ, ဘၣ်ဒီးကအိၣ်ဖဲလဲၣ်လီၤနၤဧၢ တၢ်သးဆူၣ်ထီၣ်တပှၢ်န့ၣ်တဝဲ, အိၣ်ခိးအိၣ်ခိးထီၣ် ကိးသူၣ်ကိးသးတကဲးဖိနၤ, ပှၤကၠီထီၣ်ဒီးအိၣ်ဆီကြီဃာ်အံၤလီၤနီၤ ပှၤညီအိၣ်လီၤဖဲခီတ့ခိၣ်န့ၣ် လဲၤလီၤစံၣ်ဝဲတဝီန့ၣ်ဝဲ လဲၤလီၤစံၣ်မး တိၢ်တိၢ်တိၢ်တၢ် ပှၤတသ့ၣ်ညါသ့ၣ်ခီ ပှၤညီပှၤတမၤမုာ်ပှၤတကိးဘၣ်ဒ်န့ၣ်တဘၣ်န့ၣ် နကလဲၤဖဲလဲၣ်က့ၤဖဲလဲၣ်တယၤတဘၣ်ဘၣ် နလဲၤဝဲတဝီသးပှၢ်ဟံၣ်န့ၣ်တဝဲ လဲၤစံၣ်မးဖဲတဝီသးပှၢ်ဟံၣ်န့ၣ် တိၢ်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  အၢဖါတံၢ် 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 အၢဖါတံၢ်နီၤ ပှၤတဘျီန့ၣ်နၤ တဝီသးပှၢ်တဂၤတၢ်မၤရီၤနီၤ စံၣ်ဖျီပျုၢ်ထီၣ်ရီၤထီၣ်ဒီး ထွံၣ်အိၣ်ယူၤထွံၣ်မီၤထီၣ်ဖုတကိး ပသိမုၢ်နၤခီနၤ အၢဖးဒိၣ်ဖးဒိၣ်န့ၣ် ပှၤဘါပၠးတဝီသးပှၢ်န့ၣ် ဒီးဟီၣ်ဒီးယၢၤတဝဲ တဝီသးပှၢ်ဧၢ မၤမၤကဲယၤထံ တဝီသးပှၢ်ဧၢ မတၤလဲၣ် ဖါစံၣ်ဖျီနၤတဂၤအံၤ မ့ၢ်ဘၣ်တဝီသးပှၢ်သးမၤဒၢးဟၢဖၢဆါ လၢန့ၣ်ဖိကဝၢ်ဒီးတဲတဘၣ်လီၤက့ဘၣ် စံၣ်ဖျီနၤတဂၤအံၤ နမၤဒၢးဟၢဖၢဆါဒီး နကဘၣ်ဘါဒူဘါကြီတၢ်ဒီးဟီၣ်ဒီးယၢၤ ကဲကဲကဲ ဖါတံၢ်ကမၤစၢၤနၤ ဘၣ်ကိၢ်ဘၣ်ဂီၤတဂ့ၤ ပှၤတဘျီတဝီသးပှၢ်န့ၣ် ထုးထီၣ်ဒီးကၠွဲဘိတဘိနၤဧၢ ကပီၤဖုပာ်ထီၣ်က့လီၤနီၤ ကဲလီၤဝဲဃီလိာ်ဒီး ကိညီကိညီနၤဧၢတဝဲ ထိလီၤကိလိၤလိၤန့ၣ်ဒီး လဲၤဝဲဒၣ်လၢမုၢ်ဂၤနီၤ ကွၢ်ဝဲဟၢဝဲသးခံဂၤအိၣ်န့ၣ် ဒီပုၢ်ဝဲၢ်ဒီးမုၢ်ဂၤခံဂၤန့ၣ်ဝဲ တဘျီ ဒိၣ်မုၢ်ပှၢ်တဝဲ တဝီသးပှၢ်ဧၢ နအိၣ်ယဲလီၤမုၢ်နၤ ဒီးသုတမံတလဲၤမံတဘၣ်နၤ တဝီသးပှၢ် တနၤညါတၢ်မံတၢ်ဂဲၤစှၤဒီးတဲတဘၣ်လီၤက့ဝဲ တၢ်မၤဘၣ်သးဒ်သိးဖိသၣ်ခိၣ်ဖျဲၣ်တဂၤနၤဧၢတဝဲ အီၣ်အီၣ်ဘၣ်ဒီးယ့ၤ တဝီသးပှၢ်တဲထီၣ်ဝဲဒိၣ်မုၢ်ပှၢ်အံၤ ဖါစံၣ်ဖျီအဖိ အမါဟၢဖၢဆါအဖိစ့ၢ်အိၣ်ဒီးတဲတဘၣ်လီၤက့ဝဲ အီၣ်အီၣ်မ့ၢ်ဘၣ်ဒီး ကဲကဲ စံၣ်ဖျီ နမါဟၢဖၢဆါအီၤ ဟၢဖၢဆါမုၢ်ဂၤဧၢ မၤမ့ၢ်ကျ့ၤ လၢဟံၣ်ဒုးသးမါအိၣ်တဂၤလီၤ မ့ၢ်အိၣ်ဖျဲၣ်လံဧါဒုးတဲလီၤတံၢ်တဘၣ်မးနၤဧၢ ပှၤတဘျီန့ၣ်နီၤ မုၢ်ဂၤကွၢ်ဝဲဟၢဝဲသးဒီပုၢ်ဝဲၢ်မုၣ်ယါန့ၣ် ထိလီၤကိၢ်နီၤ ပီထီၣ်ဝဲဖါစံၣ်ဖျီခံတဝဲ က့ၤလီၤတုၤဖဲတဝီသးပှၢ်ဟံၣ်ကတီၢ်ထံးဒီး တဝီသးပှၢ်တဲဝဲကဲစံၣ်ဖျီဧၢ မၤတဘၣ်ဘၣ် တံၤတဲ အဝဲဒီးတံၤဒီးတၢ်ဖံးတၢ်မၤအိၣ်ဒီးစံၣ်ခဲမုၢ်က့ အဝဲအံၤမုၢ်ဂၤခံဂၤအံၤ အံးထွဲကွၢ်ထွဲစၢၤနၤသ့လီၤမးနီၤ တၢ်ဘျုးလီၤ တၢ်ဘျုးလီၤ တဝီသးပှၢ်တဝဲ တဘျီန့ၣ်ဒီး ဖါစံၣ်ဖျီန့ၣ် က့ၤလီၤမး ဆွါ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 နၤဧၢ မုၢ်ဂၤကွၢ်ဝဲဟၢဝဲသးခံဂၤန့ၣ် ပီထီၣ်ခံတဘိဘိတဲယံာ်ယံာ်လီၤယံာ်လီၤဝဲ တဘျီန့ၣ်ဒီး ဖျီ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 နၤ တုၤလၢနီၤ ဖါစံၣ်ဖျီဟံၣ်လီၤန့ၣ်ဒီး ပှၤစံၣ်ဖျီဧၢ မုၢ်ဂၤတဲနဟံၣ်ဘျဲၣ်ဒုးမ့ၢ်ထီၣ်ဘၣ်ကကျၢၤဒီး ကျၢၤလီၤကျၢၤလီၤမုၢ်ဂၤ သးဟံၣ်နကွၢ်လီၢ်လံၤဖီဃးဒံးလီၤ အထူၣ်န့ၣ်ကျၢၤမးတဝဲ မၤတဘၣ်ဒီးက့ဘၣ် မုၢ်ဂၤနၤကတဲနီၤ လဲၤထီၣ်ဖဲဖါစံၣ်ဖျီဟံၣ်ပူၤန့ၣ်နၤဧၢ နီၤ ဟးယီၢ်ဖုဒါလၢ်ကျါတပူၤဒီးက့ဘၣ် ဘၣ်ယိၣ်လၢကီၢ်ကလီၤဖီတဝဲ ဟးန့ၣ်တလီၤဆီဒီးပှၤကယီၢ် ပှၤဘၣ်ယိၣ်လၢကယီၢ်ဘၣ်ပိဒီးနီၤ ဟးကဘၢဘၢလီၤမးနီၤ နုာ်လီၤဖဲဖါစံၣ်ဖျီသၣ်လၢ်ဘျီန့ၣ်နီၤ ပှၤမါန့ၣ် နၤဆိလဲၤလိၤ ဖိဒိၣ်မုၣ်ဧၢ ဘၣ်ကယီကယီနီၤ အဝဲဒၣ်အိၣ်စွဲမုၢ်ပှၢ်ကဲနီၤ တဲထီၣ်ဝဲန့ၣ်လီၤန့ၣ်နီၤ ပှၤမၤသးဒ်သိးနီၢ်ပ့ၤနၤဧၢ ဆိဖိလဲၤလိၤလီၤ မုၢ်ဂၤဧၢ သးသူၣ်သးသးဆိရးမးနၤဧၢ ဘၣ်ဒီးသးဖိဃာ်အိၣ်ဖျဲၣ်ကညီတဝဲ ကိးသူၣ်ကိးသး ကိးသူၣ်ကိးသးနၤတဘၣ်နီတမံၤဘၣ်နၤဧၢ ကဲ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  စံၣ်ဖျီ ဒိထီၣ်ဒ်နမါထံချီန့ၣ်နီၤ ဃိန့ၣ်လၢကိၢ်န့ၣ်နၤဧၢ ပှၤတဘျီန့ၣ်နီၤ မုၢ်ဂၤခံဂၤနၤဧၢ လၢဒုးအိၣ်ဖျဲၣ်ပှၤဖိန့ၣ်နၤ ပှၤဆီၣ်တဂၤနၤ ပှၤခိးကွၢ်ဝဲဖိသၣ်ကျဲတဂၤတဝဲ ကုလဲၤလိၤလီၤ တၢ်ဖံးဖိနၤဧၢတဝဲ သနာ်က့န့ၣ်နၤ တၢ်တအိၣ်ဖျဲၣ်ဒံးဘၣ် ကိးသူၣ်ကိးသးနီၤ ပှၤမၤန့ၢ်ဝဲဒီးထံသးဆိကမိၣ်တၢ်မူနီၢ်လီၤယ့ၢ်လီၤတဝဲ ပှၤလၢန့ၣ်ဒီးဖါစံၣ်ဖျီန့ၣ်နၤ ဒိထီၣ်ထံချီဒီးကလၤထီၣ်ဃိလၢကိၢ်ကိၢ်ထီၣ်နီၤ ဒ်သိးပှၤမၢဒုးမၤဝဲလဲၤလိၤယ့ၢ်လီၤဖးကပူၤတဝဲ ဆ့ၣ်နီၤအ့ၣ်လီၤစုအ့ၣ်လီၤခီၣ်နၤဧၢ မ့ၢ်သးဖိနၤအိၣ်ဖျဲၣ်စံးလဲၣ် တဲတဘၣ်လီၤက့ၤဘၣ်တဝဲ တဖံးဖိနၤဧၢ မုၢ်ဂၤပကတဲမးနီၤ ခံဂၤန့ၣ် ဆီၣ်ကဒံဆီၣ်ကဒါလီၤန့ၣ်တဝဲ ပှၤသတူၢ်ကလာ်န့ၣ် ဟုဖၢန့ၣ်လီၤသံးကွံာ်တဝဲ ဟုဖၢလီၤသံးလီၤန့ၣ် တၢ်အိၣ်ဖျဲၣ်လံတဝဲ အိၣ်ဖျဲၣ်လီၤတဘျီန့ၣ်နၤဧၢ နီၤ မုၢ်ဂၤအိၣ်စွဲကွၢ်ဝဲဟိဝဲသးခံဂၤန့ၣ် ဖုးမၤဆၢဖုးတဝဲ ဖုးဆၢဖုးန့ၣ်မ့ၢ်မတၤလဲၣ်န့ၣ် ထံၣ်ဝဲဖိသၣ်ဖိတဂၤန့ၣ် အတၢ်အိၣ်သိးဒ့ၣ်ဃ့န့ၣ်တဝဲ ကထဲသိးခီၣ်မုာ်လီၤနၤဧၢတဝဲ အတၢ်ဒီးဟိတဝး အတၢ်အိၣ်မၤကၢ်ဖဲယဲၢ် ဒ်သိးဖိသၣ်လီၤ သနာ်က့နၤဧၢ ဃ့ထးဒ့ဆံးဆံးဖိဒ်န့ၣ်တဝဲ ပှၤတဘျီန့ၣ်နၤ နီၢ်ပ့ၤန့ၣ်နၤ ဆိကမိၣ်အံၤဒီးသးဖိတဂၤဒီးဟုဖၢလီၤဘဲလံဒီးဒ်လဲၣ်ဃီလဲၣ်နၤဧၢ မၤသးဒ်သိးတသီၣ်တဝးနၤဧၢ ပှၤမုၢ်ဂၤယဲၢ်နီၤ ကွၢ်သးယၢ်ခီယၢ်ခီနၤဧၢ တဘျီ အဝဲနီၢ်ပ့ၤသံကွၢ် အဝဲဒၣ်မုၢ်ဂၤဒၣ်အံၤ သးဖိဖျဲၣ်လံမ့ၢ်ဒီး သးဟုဖၢလီၤသံးလံဒီး ပှၤပှၤမၤတဘၣ်လီၤဝဲ ဖိဒိၣ်မုၣ်ဧၢ အဝဲအံၤ ကဲထီၣ်သးဒ်လဲၣ်ဒီး မုၢ်ဂၤဒုးဟးဒုးအိၣ်ဖျဲၣ်ဝဲဖိ အဒၢပှဲၤပှဲၤအံၤ အိၣ်ဖဲတဝီပူၤဒုးပှၤပာ် ဒ်သိးဒီးသရၣ်မုၣ်တဂၤဒီးက့လီၤနီၤ နာ်က့နဖိတဂၤဒုးပြူၤမၤကလၤက့လီၤ နတလီၤဂာ်ပှၤဒံၣ်ပှၤဖိဘၣ်တဝဲ ပှၤတုၤလီၤပကတဲမးနီၤ ဖါစံၣ်ဖျီနၢ်ဟူအီၤလီၤန့ၣ် ဧၢ မုၢ်ဂၤဧၢ သးဖိအိၣ်ဖျဲၣ်လံဧါ နဖိဖျဲၣ်လံ ပိာ်ခွါဖိ နာ်က့နဖိဂၤဒုး ပှၤပှၤပှၤလီၤပျံၤလီၤတဘုရၤမးဖိဒိၣ်တဝဲ ပ ပှၤတဘျီန့ၣ် မၤတဘၣ်ဝဲတုၤလၢဖါတံၢ်ပျီန့ၣ်နီၤ နၢ်ဟူထီၣ်ဝဲဒ်န့ၣ်ဘၣ်န့ၣ်ဒီး ပှၤတဘျီန့ၣ်နၤ ညၣ်အိၣ်လီၤဖဲပကတဲမးနီၤ အမါအိၣ်ဒံးဝဲ ကွၢ်လီၤဝဲဝံစိဝဲမုၣ်ပှၢ်ဖီဃာ်ဝဲလၢတၢ်ကံးညာ်လိၤန့ၣ် ဖုမၤစၢၤဖုးနၤဧၢတဝဲ, မုၢ်ဂၤ, သးဖိမ့ၢ်ဝဲလဲၣ်မုၢ်ဂၤ, နဖိဖိဒိၣ်ဧၢ, တဘျီန့ၣ်နီၤ ခဲန့ၣ်နၤ အိၣ်ဂဲၤဆၢထၢၣ်ဝဲအမါနၤဧၢနီၤ ပှၤတဘျီန့ၣ် အမါကွၢ်လီၤဖုမၤစၢၤဖုးဒီးယလီၤတဝဲ ဒီးမုၢ်ဂၤဖိဒီး ဒၢဖးဒိၣ်ညါဒီး တဘျုးလါညါဒီး ဘူးထီၣ်လၢလါအိၣ်ဖျဲၣ်ဒီးအိၣ်ဖျဲၣ်ဒီး ဒ်လဲၣ်ဃီလဲၣ်မုၢ်ဂၤသးဖိတဂၤအံၤ, ပှၤတဲတဘၣ်လီၤယ့ၢ်ဘၣ်, နၤဆံးန့ၣ်ဆံးဒၣ်ဝဲ ဃ့ထးန့ၣ်ဃ့ထးဒၣ်ဝဲ, နတၢ်သးသမူမးတအိၣ်ဘၣ်နကွၢ်ဒံး ပှၤနီၢ်ပံၤဒီးဖါတံၢ်ပျီန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်ဝဲထံၣ်န့ၣ်နီၤ အဲၣ်ဒိးလိဘၣ်ဖိနီၤ, ဒ်လဲၣ်ဃီလဲၣ် တၢ်ကဲထီၣ်သးနၤ ပှၤမၤတဘၣ်နီတမံၤလီၤတဝဲ, တဘျီန့ၣ်မုၢ်ဂၤကွၢ်ဝဲဟုးဝဲသးခံဂၤန့ၣ် တဲထီၣ်ဝဲဒ်လဲၣ်, ကဲ တံၢ်ပျီ မၤတဘၣ်ဝဲအံၤ တၢ်လီၤတူာ်လီၤဆီနၤဧၢဒ် လဲၤထီၣ်ခိၣ်လီၤလၢ တၢ်သွၣ်ခိၣ်ကတီၢ်ထံးန့ၣ် သနာ်က့လဲၤထီၣ်ခဲအံၤမ့ၢ်နီၤ ခဲကိးဒီးခံဘၣ်ဒူခံဘၣ်တဝီဒီး ခံမံၤတမံၤန့ၣ် အဝဲမၤတဘၣ်ဘၣ် ကွၢ်သုဒီးတမ့ၢ်လၢပကတဲမးနီၤ ကမၤတၢ်ဒုးတသ့နီတမံၤဘၣ် အဝဲလဲၤထီၣ်ဖံးန့ၢ်သီခါတပၤန့ၣ် ပှၤသူၣ်က့သးပှၢ်တဂၤခံဂၤ မၤဂ့ၤမၤဝါက့ၤနဖိခွါဖိနီၤ အဝဲဒၣ်ဆံးဆံးဖိဃ့ထးဒ့တဂၤအံၤဝံၤလီၤ အဝဲဒီးနဲၣ်က့ၤကျဲမူနီၢ်နီၢ်မၤတဘၣ်ဘၣ် သုခံဂၤနၤဧၢ ကွၢ်သုဒီးဖှီၣ်သံယာ်ဂီၤ ခံမံၤတမံၤန့ၣ် နသုခံဂၤဒီးဖိအိၣ်ဖျဲၣ်ဒီးတလီၤဂာ်ဝဲခူတလီၤဂာ်ဝဲကညီ အဝဲအံၤ ပှၤဒူဖိတဝီဖိ မဲာ်သီၣ်မဲာ်သဲန့ၣ် နမဲာ်သီၣ်ဝံသဲကလၤဒုး ကနီၣ်စံးဘၣ်ပသုတဝီဃၢၤတဝဲ ပှၤဖါတံၢ်ပျီန့ၣ်နၤ ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, အဝဲဒုးတၢ်အိၣ်မူတဃၣ်ညါဒ်လဲၣ်ဃီလဲၣ် တဲတဘၣ်လီၤက့ၤဘၣ်နၤ, ကဲကဲမုၢ်ဂၤဧၢ မ့မ့ၢ်ဒ်န့ၣ်ကဘၣ်ထီၣ်ခိၣ်လီၤခဲလီၤသု ထီၣ်ခိၣ်လီၤဖဲန့ၣ်တဝဲ, ကဝဲအမါဒီးက့ၤ ပှၤမုၣ်ပှၢ်ဧၢ ဘၣ်ဒီးဘၣ်လဲၤထီၣ်ခိၣ်လီၤလီၤ အၢယၤ လဲၤထီၣ်ခိၣ်လီၤက့ၤယၤနၤဧၢ, ပှၤဒီမါဝၤခံဂၤန့ၣ် တဲသးဘၣ်နၢ်ဘၣ်နၢ်ဒီး မုၢ်ဂၤကွၢ်ဝဲဟူဝဲသးခံဂၤန့ၣ်ဘျီန့ၣ်တဝဲ ဘူးထီၣ်ဝဲပကတဲမးနီၢ်ဖိတဂၤ မိၢ်မိၢ်နီၢ်နီၢ်နီၢ် ဒီးမ့ၤတဒုၣ်ဖိတဲဝဲဒၣ်ဒီးထံတခွးဖိတဲဝဲ, ဒီးတၢ်နၢမူတဒ့ဒ့နီၢ်က့ၤနီၢ် မဲာ်ထံလီၤမၤပြူၤပြူၤပြူၤတဲဝဲ, ဖါတံၢ်ပျီန့ၣ်မ့ၢ်နီၢ် ပှၤဆိကမိၣ်ဆံးလီၤသးက့ၤ ဘၣ်ယိၣ်လီၤဘၣ်ကနီၤဟးတဝီဃၢၤ တဲတဘၣ်ဘၣ်တဲဝဲ တဘျီန့ၣ်နီၢ် ဝံၤထီၣ်ဝဲဒီးဃဲထီၣ်လံတဘ့ၣ်နီၢ် လဲၤထီၣ်ဝဲလၢတၢ်သွၣ်ခိၣ်ကတီၢ်ထံးတဲဝဲ, တဘျီန့ၣ်နီၢ် ဖျီ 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 နၤထီၣ်လၢတၢ်သွၣ်ခိၣ်ကတီၢ်ထံးဘျီန့ၣ်တဲဝဲ ပှၤကွၢ်လီၤဝဲန့ၣ် တၢ်လီၤဝဲညီလီၤသးဒ်သိးဒ့ၣ်ဃ့န့ၣ်နၤဧၢ ဃဲပဲကျါတဲဝဲ, ပှၤဒီးဖိဒီးအိၣ်တဂၤဒီး သံမ့ၢ်ဂ့ၤမူမ့ၢ်ဂ့ၤနၤဧၢ, ပှၤမ့ၢ်ဘၣ်ခိၣ်လီၤ တဘၣ်ခိၣ်လီၤနၤဧၢနီၢ် သးဒ့ဒီဒီးက့ၤတဲဝဲ ပှၤတဘျီန့ၣ်နီၢ် ဘၣ်ဃးလၢဖါတံၢ်ပျီန့ၣ်နၤ ခိၣ်အူလီၤဝဲတၢ်ပူၤလံ ပာ်လီၤအဖိတဂၤန့ၣ် နၢမူဝဲထံၣ်ဒီးယ့ၢ်တဲဝဲ, တၢ်ဖိတၢတၢတဂၤဒီးယ့ၢ်လီၤနီၢ် ဖိတအိၣ်ဘၣ်နီတဘျီဘၣ်, သနာ်က့န့ၣ်နၤဧၢ ခိၣ်လီၤလံဝဲ, တဘျီန့ၣ်ဖဲအနၢ်ကုပူၤန့ၣ် နၢ်ဟူထီၣ်ဝဲတၢ်ကလုၢ်သီၣ်တခါတဲဝဲ, လီၤဂာ်သိးဖိသၣ်သးစၢ်ဖိနီၢ် တဂၤကလုၢ်တဲဝဲ အၢ ပၢ်ဧၢ, ခိၣ်လီၤယၤတဂ့ၤပၢ်တဲဝဲ, ပှၤတဘျီဖါတံၢ်ပျီန့ၣ်နၤဧၢ မၤသးတၢ်သွၣ်ခိၣ်ကတီၢ်ထံး တၢ်ဘှ့ၣ်တၢ်ဘှီၣ်မၤသး, တၢ်ဖိလံၤဖိဃၢ်နီၢ် ဟးသီၣ်ပြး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 န့ၣ် ပှၤနၤဂ့ၤယၤဂ့ၤပျံၤတၢ်ဒီးယ့ၢ်တဲဝဲ, ပှၤဖါတံၢ်ပျီဂဲၤထၢၣ်မၤဘျၢတဲာ် ကၠီထီၣ်ဒီးအိၣ်ဆီကြီလီၢ်လံၤဖျၢၣ် လူၤလ့တၢ်ဝးဝးထံၣ်တၢ်နီတမံၤအီၤတဲဝဲ, အၢ သးနၢ်ကုယီၤသုတၢ်န့ၣ် ပှၤတအိၣ်နီတဂၤဒီး တဘျီန့ၣ်နၤခိၣ်လီၤလံတဲဝဲ အၢ ပၢ်ဧၢ ခိၣ်လီၤယၤတဂ့ၤတဲဝဲ, တၢ်သီၣ်ယံၤအီၤတကုာ်တဲဝဲ, တၢ်သီၣ်ယံၤအီၤတကုာ်နာ်က့သ့ၣ် အကလုၢ်သီၣ်စ့မးနၤဧၢ, တဘျီဖါတံၢ်ပျီန့ၣ်နၤဧၢ ဟ့ၣ် မုၢ်ဂၤလဲၣ်နၤ, ပှၤတၢ်မၤဘူၣ်အံၤယုၢ်နီၢ် တၢ်တသီၣ်တသဲနီတမံၤဘၣ်တဲဝဲ, လူၤလ့တၢ်ဝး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 လီၤအံၤနၤ ပှၤတဘျီန့ၣ်နၤဧၢ ခိၣ်လီၤတၢ်ပူၤဒုးဝံၤလီၤက့ၤတဲဝဲ တဘျီန့ၣ်ဒီး ပာ်လီၤဝဲအဖိဃ့တဂၤနီၤ, နီၢ်ဖိဃ့ဖိသၣ်ဃ့မ့ၢ်နီၤ, ပာ်လီၤဝဲဖဲတၢ်အပူၤတဃဲတဲဝဲ, လၢကဝၤဘၢလီၤန့ၣ် တၢ်တီၢ်စု တၢ်တီၢ်ဖျိးစုန့ၣ် ဖီကလါ တၢ်ကလုၢ်သီၣ်တထံၣ်လီၤတဲဝဲ, အၢ ပၢ်ဧၢ ဝၤဘၢလီၤယၤတဂ့ၤ ပၢ်ဧၢတဲဝဲ, ပှၤတဘျီန့ၣ် ဖါတံၢ်ပျီန့ၣ် ပျံၤလီၤနၤဧၢ, တၢ်ဂၤဒုးမ့ၢ်ဒၣ်ဂ့ၤတဝဲလဲၣ်နၤဧၢ, ပှၤတဘျီန့ၣ်နၤ ကွၢ်လီၤဒီးဖိတဂၤန့ၣ် ကဝၤဘၢဒီးသးတူၢ်ထီၣ်ယံၤအီၤတဲဝဲ ပှၤတဘျီန့ၣ်နီၤ ထုးထီၣ်ဝဲဒီးတၢ်ကံးညာ်ဘိၣ်ထီၣ်မူနီၢ်န့ၣ် ဖိဒီးကစၢ်သွံၣ်ထံဒီးကစၢ်လဲၣ် ဃ့ထးမ့ၢ်ဂ့ၤ ဆ့မ့ၢ်ဂ့ၤ မၤတဘၣ်ဘၣ်, သံမ့ၢ်ဂ့ၤ ကက့ၤပာ်ဝဲကစၢ်ဟံၣ်လီၤနၤဧၢ, ပှၤတဘျီန့ၣ်နၤ မၤသးပျံၤတၢ်ဒိၣ်ဒိၣ်တဲဝဲ တၢ်လီၤတူၢ်လီၤဆီဒ်န့ၣ်, ကၠီထီၣ်ဒီးဖိဃ့ ပကတဲမးနီတဂၤန့ၣ်တဲဝဲ, ကၠီထီၣ်ဒီးဃဲဒီးကွၢ်ထိလီၤခိၣ်ဟဲက့ၤတဝီတဲဝဲ ဟဲက့ၤဝဲဘူးထီၣ် ဘူးထီၣ်ဘူးထီၣ်န့ၣ်နီၤ တလံၤဝဲလၢထဲကူကတိၤကတၢၢ်လၢ်န့ၣ်ဃဲတဲဝဲ, ဘၣ်ယိၣ်လၢမုၢ်ဂၤနီၤ ကွၢ်ဝဲဟၢဝဲသးခံဂၤန့ၣ် ကထံၣ်ဝဲဒီး တလ့ၤထီၣ်ဝဲထဲကူတကလးလီၤန့ၣ် က့ၤထီၣ်ဖဲဟံၣ်ပူၤန့ၣ် ကြီကြး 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 ကြီကြးနၤ အုၣ်လီၤဝဲ ဒီးဖျီၣ်ဖိဒိၣ် ထီၣ်ခိၣ်လီၤဝံၤလံ, ခိၣ်လီၤဝံၤလံ မုၢ်ဂၤတဲဝဲ, အဝဲန့ၣ် အဝဲန့ၣ် ကဲမုၢ်ဆ့ၣ်ဒီးလဲၤထီၣ်ကိးက့ၤသီခါတပၤဒီး ပှၤသူၣ်က့သးပှၢ်တဂၤခံဂၤ, သုဖီက့ၤမ့ၤတကပၢၤဒီး ပဝဲဒၣ်နီၤ မတၤပကတဲမးနီၤ မိၢ်ဂ့ၤတိၢ်မတၤ တၢ်ဒိးတၢ်လၣ်ဒ်န့ၣ်ကဲလီၤ မၤတဘၣ်လီၤယဝဲ တဘျီန့ၣ် မုၢ်ဂၤနီၤ ကွၢ်ဝဲသုးခံဂၤန့ၣ် အိၣ်ဂီၤတဖျၢၣ်ဖိကဲဖိဒိၣ်, မ့မ့ၢ်ဒ်ဒီး အံးထွဲကွၢ်ထွဲက့ၤနမါအံၤ ဒီးသွံၣ်ဒီးဟၢဘီၣ်ပယၤအံၤ, အဝဲဒီးမုၢ်ဂၤခံဂၤဒီးတၢ်ဖံးတၢ်မၤအိၣ်ဒီးက့ၤ, အံၤလၢတဝီလၢ်ခီတပၤန့ၣ်နီၤ အံၤတသီခံသီဒီးပှၤဖိဘၣ်လါအိၣ်တဂၤခံဂၤဒီးက့ၤ, အဝဲဒီးမုၢ်ဂၤခံဂၤက့ၤလီၤဖိဒိၣ် မုၢ်ဂၤတၢ်ဘျုးတၢ်ဖှိၣ်ဒိၣ်မး, အဝဲမၤတဘၣ်မး ဒ်သိးနတဲသးအသိးဒီး ကဲမုၢ်ဆ့ၣ်ဒီးကလဲၤထီၣ်ကိးက့ၤဝဲသီခါတပၤ မ့တမ့ၢ်ဧါဒီး ပှၤသူၣ်က့သးပှၢ်တဝီသးပှၢ်တဂၤခံဂၤမးနီၤ, ဒ်န့ၣ်လီၤ ဒ်န့ၣ်လီၤဖိဒိၣ် မုၢ်ဂၤတဲကက့ၤလီၤတဝဲ, တဘျီန့ၣ်နီၤ မုၢ်ဂၤကဲဒီးက့ၤလီၤဝဲဃီလိၤန့ၣ်နီၤ ကိးညီ ကိးညီ ကိးညီနီၤ ပှၤထိလီၤကိးလီၤဒီးက့ၤလီၤတဝီပူၤန့ၣ်လီၤတဝဲ ပှၤတဘျီန့ၣ်နီၤ ဖးစံးဘျီန့ၣ်နၤ ကွၢ်ဃီဝဲမါမဲာ်န့ၣ် အမါန့ၣ်လီၤသံလီၤဝါဒီးအိၣ်ဖျဲၣ်ဖိသီဒ်န့ၣ်တဝဲ, ပှၤက့ၤလီၤမၤဃၢၤတဃဲတဝဲ, ကဲဒ်မုၢ်ဧၢ တဲဘၣ်ညီနီၤဂၤတဂ့ၤအီၤ, သနာ်က့ဒီး နမ့ၢ်သးမၤသးအဲၣ်နၤဒီး သးနၢ်ပၢၢ်နၤတက့ၢ် မ့တမ့ၢ်နၢ်ပၢၢ်ယၤက့ၤအီၤ, သနာ်က့ပှၤဒူတဝီမဲာ်ထံသ့ၣ်ညါပှၤပခံဒီးတညီဘၣ် ပှၤသးလဲၤခူၣ်လီၤဖိခွါတဂၤအံၤ မ့ၢ်လီၤတူၢ်လီၤဆီ ဘၣ်သးရၤလဲၣ်နၤဧၢ, လီၤတူၢ်လီၤဆီဒ်လဲၣ်ကၠီတဝဲ, အဝဲဒၣ်ဒီး တဲပၢ်ဧၢ ခူၣ်လီၤသးတဂ့ၤ တဝီဝီဒီးပၢ်ဧၢ ခူၣ်လီၤသးတဂ့ၤ, ဒီးသးပာ်လီၤသးကဝၤလီၤဟီၣ်ခိၣ်ဒီးတၢ်တီၢ်ဖျိးသးစုန့ၣ်, ဒီးတၢ်ကလုၢ်သီၣ်ပယၤပၢ်ဧၢ ဝၤဘၢသးတဂ့ၤလီၤဒီး သးပျံၤတၢ်ဖုးတၢ်ဒီး သးကွၢ်လီၤဒီးအ့ၣ်ဟ့ၣ် ဒီးဂ့ၤဘၣ်ဂ့ၤကဲ သနာ်က့နၤဧၢ ဖိတဂၤနၤအနီၢ်ဆံးအဃ့ထးန့ၣ်လီၤ. ပှၤ မ့ၢ်ဒၣ်ကစၢ်သွံၣ်ကစၢ်ထံလီၤနီၤ မၤတဘၣ်ဘၣ် မ့ၢ်ဒၣ်ပဆွေအမျိုးလီၤမးနီၤ, နာ်က့ဒီးသးတခူၣ်လီၤညီလီၤဘၣ်, နၤနီၢ်ပ့ၤတဝဲ, သးက့ၤဖၢထဲကူကဆိးအံၤတဝဲ, အီၣ်မ့ၤအါဒီးကဲကွၢ်ကွၢ်တဘျီဖိတဝဲ ဃ့ၢ်လီၤဝဲကယီ ကယီ ကယီ ကယီလီၤန့ၣ်နီၤ ပှၤတဘျီန့ၣ်နၤဧၢ, တၢ်မၤသးဒ်သိးကနၣ်လီၤတၢ်ဃ့န့ၣ်တဝဲ, ကဲမ့မ့ၢ်ဒ်န့ၣ် ပာ်ဆိဖဲပလီၢ်မံခံဂၤခၢၣ်သးအံၤမးနီၤ ဖိတဂၤဒီးယလီၤတဝဲ, ပှၤတဘျီန့ၣ်နၤ ပှၤဒုးလုၢ်ဝဲထံမူနီၢ်ဒီးယလီၤတဝဲ, ဘိၣ်ထီၣ်န့ၢ်ဝဲကလၢာ် ကလၢာ်ကလၢာ်နီၤ ပှၤတၢ်မၤသးမ့ၢ်နီၤ အတၢ်ဒုးမၤသးတကသါဘၣ်တဝဲ, တနၢၤအုၣ်ဒီးယဲၢ်ဘၣ်နၤအုၣ်တဝဲ ပာ်လီၤဝဲန့ၣ်ဃဲဃဲတဝဲ, တဘျီန့ၣ်ဒီမါဝၤဂၤန့ၣ် မံတပ့ၤဘၣ်သးလီၤတဝဲ ပှၤတဘျီန့ၣ်လၢမုၢ်နၤဂီၢ်န့ၣ် မံမီၢ်ဝဲအကၠိလံတဝဲ, ပှၤပှၤပှၤမိၢ်, နသ့ၣ်ညါယၤမိၢ်တဝဲ, ပှၤဖိသၣ်ဖိတဂၤန့ၣ်တဝဲ ကိးက့ၤဝဲဒၣ်နီၢ်ပ့ၤလၢမိၢ်တဝဲ, ဒီးဖျီၣ်ဖိဒိၣ်, ယၤအံၤတမ့ၢ်လၢနဖိဒိၣ်လၢၤဘၣ်, မ့ၢ်ဝဲဒၣ်နဖိခွါလီၤမိၢ်တဝဲ, န့ၣ်န့ၣ်န့ၣ် မ့ၢ်ဒၣ်ယၤလီၤမိၢ်ဧၢ, နသုပာ်လီၤယၤဖဲ ယအဝဲဒၣ်တၢ်ခၢၣ်သးန့ၣ်, နသုကွၢ်ကွၢ်နီၤ သနာ်က့န့ၣ် မ့ၢ်ဒၣ်ယၤလီၤမိၢ်ဧၢတဝဲ, ကမ့ၢ်နဖိခွါတဝဲ, မ့ၢ်မ့ၢ်မိၢ်သးလီၤတဝဲ, မ့ၢ်ဒၣ်နဖိခွါဒါလီၤမးနီၤ, သနာ်က့န့ၣ် ကိးန့ၢ်ယမံၤလၢကၠီၤဝါအီၤမိၢ်ဧၢ, သနာ်က့နၤဧၢ သးန့ၣ်သးအဲၣ်ဒၣ်တၢ်ဝါမးနီၤ, ဘိၣ်ထီၣ်ဒီးသးပ့ၤက့ၤဝါထီဘိအီၤမိၢ်, ပှၤပှၤပပၢ်ဂၤနၢ်ကုနၤမၤသးက့ၣ်ကယီကယီ ကခူၣ်လီၤယၤကဝါ ဘၢလီၤယၤလီၤပှၤ သးကဘၣ်တီၣ်ဖျိးပယၤစု သးကဘၣ်တဲနၢ်ပၢၢ်ပယၤအီၤဒီးဒီး, အဝဲန့ၣ်မ့ၢ်ဒၣ်ယၤလီၤမိၢ်ဧၢ, တဲဘၣ်ပှၤညီနီတဂၤတဂ့ၤ, သးအိၣ်နသုန့ၣ်မိၢ်ဧၢတဝဲ, ပှၤတဘျီတုၤလၢမုၢ်ဝါလီၤန့ၣ်, နီၢ်ပ့ၤန့ၣ်ဂဲၤထၢၣ်နၤဧၢ, ကွၢ်လီၤန့ၣ်တဝဲ, တၢ်အိၣ်လီၢ်လီၢ်လီၤ ဒ်သိးပှၤမံန့ၣ်တဝဲ ပှၤတဘျီန့ၣ်နီၤ ဘၣ်ဃးလၢပကတဲမးနၤ, ဖါ, ပကတဲမးနီၤ စံးပျီန့ၣ် မံဒ်နီၢ်သးဒံးဝဲတဝဲ, အမါန့ၣ်ကိးလီၤဒီး, ကၠီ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  ဂဲၤထၢၣ်ဂဲၤထၢၣ်, ပှၤတဘျီန့ၣ်နီၤ ဖါစံးပျီဂဲၤထၢၣ်မး, တဘျီန့ၣ်အံၤ, အဝဲအဲၣ်ဒိးတဲတၢ်တမံၤ တဲပှၤညီနီတဂၤတဂ့ၤအီၤကၠီတဝဲ, တဲပှၤညီနီတဂၤဘၣ်နၤ ပှၤတမ့ၢ်ဘၣ်နၤကၠီ, အဝဲမ့ၢ်ဒၣ်ဖိသၣ်နၤဧၢ, မိၢ်မိၢ်နီၢ်နီၢ်တဂၤလီၤ. ဖိသၣ်ကလၢညါဟဲကိးယၤမုၢ်ဂၤမုၢ်ဂၤနီၤ အဲၣ်ဒိးဟဲအိၣ်ဒီးယၤတဂၤန့ၣ်, အဝဲမ့ၢ်ဒၣ်တၢ်တဂၤလီၤ ကိးက့ၤလၢသးလၢမိၢ်မးနီၤ, ဖဲနလဲၤထီၣ်ခူၣ်လီၤန့ၣ်နီၤ အဝဲန့ၣ်မ့ၢ်ဒၣ်အီၤလီၤ ခူၣ်လီၤတဂ့ၤ ဝၤဘီတဂ့ၤ, အဝဲတီၣ်ဖျိးလီၤစုန့ၣ် မ့ၢ်ဒၣ်ဖိသၣ်ပဖိတဂၤအံၤလီၤတဝဲ အပှၤကမ့ၢ်ဧါနၤဒ်မုၢ်တဝဲ, မ့ၢ်မ့ၢ်ကၠီ မနၤဂၢၤ ဒုးမံမီၢ်သးမိၢ်မိၢ်နီၢ်နီၢ်လီၤတဝဲ, ပှၤတဘျီန့ၣ်နီၤ ဖါစံးပျီကနၣ်ဒၣ်ယၤခီ, ယၤခီ ယၤခီနီၤ, စးထီၣ်လၢဒီမိၢ်ဝၤခံဂၤန့ၢ်လိာ်သးဖီၣ်သံယၤဂီၤ အီၣ်တအိၣ်အီၣ်တအိၣ်နာ်က့သ့ၣ်န့ၣ် ဘၣ်ဃးလၢတၢ်လံၣ်တၢ်လီ, ပကတဲမးနီၤ ကလံၣ်အီၣ်အဝၤ အဝၤစ့ၢ်ကီးကလံၣ်အီၣ်မါတအိၣ်နီတဘျီဘၣ်တဝဲ, မၤအီၣ်ယူၤမၤအီၣ်ဘျၢလီၤ ဒီမိၢ်ဝၤခံဂၤန့ၣ် မၤအီၣ် အီၣ်တအိၣ်ဖီၣ်သံယၤဂီၤနာ်က့သ့ၣ်တဲဝဲ. ပှၤတဘျီန့ၣ်နၤဝဲမါလီၤ, မၤဘၣ် ဟဲအိၣ်ဒီးပှၤဒီးအိၣ်ယၤ, အါနၤ ပဝဲဒၣ်ဒုးဒီးမၤတဘၣ်ဘၣ်, အိၣ်ဝဲကၢ်လီၤတဝဲ. ပှၤဖးက့ၤပျီန့ၣ်နီၤ ကဲထီၣ်ဖီတၢ်ကျီကျီကျါကျါနၤတကျၢၤလၢ ပကတဲမးနီၤ အီၣ်မ့ၤအီထံတဘၣ်န့ၣ်တဲဝဲ. မၤန့ၢ်ဝဲဒီး မ့ၤတၢ်ဒုၣ်တလိၣ်ဒီးထံဖိတခွးနီၤ က့ၤပာ်လီၤဝဲဖဲအဖိတဂၤန့ၣ်နီၤ ခီၣ်ထံးန့ၣ်ဃဲတဲဝဲ. ကဲ ကၠီဝါဧၢ အီၣ်မ့ၤလီၤ မိၢ်တဲ အီၣ်မ့ၤဖဲလီၢ်မံကပၤန့ၣ်တဲဝဲ. အီၣ်ပၠးခီခီကျ့လီၤပၠးဒီးအဖိပကတဲမးနီၤ ဃ့တဂၤန့ၣ်တဘျီဘျီတဲဝဲ. နီၢ်ကီၢ်ဝဲသ့ၣ်ညါလၢဖိဃ့တဲဝဲမးနီၤ. ပှၤတဘျီန့ၣ် ဘၣ်တဲလၢဖုၣ်န့ၣ် အီၣ်မ့ၤအီထံဝံၤနၤ ပှၤလဲၤသးမ့ၢ်ခံသီသၢသီဒီးက့ၤတဲဝဲ. ပှၤမုၢ်နၤဂီၢ်မံမီၢ်လီၤလံ ဒုးမံမီၢ်က့ၤလၢအပၢ်ဒီးတဲဝဲ. ပှၤမၤသးဂဲၤထီၣ်ဂီၤခီနီၤ ကျီလီၤသ့ၣ်မုၢ်ဖီတံၤအီၣ်ဒၣ်ဒ်န့ၣ်တဲဝဲ. ပၢ် ထံၣ်ဝဲနၤဧၢ ပှၤဆ့ၣ်နီၤဖဲကပၤတဂၤတဘိဒ်တဲဝဲ. ကၠီဝါအံၤ, ကၠီဝါလီၤပၢ်. ပၢ်ဧၢ တံၤထီၣ်န့ၣ်သးလီၢ်လီၤဆီတခါနီၤ ဒ်သိးဝၣ်မ့ၢ်ဂ့ၤသ့ၣ်မ့ၢ်ဂ့ၤ, တံၤထီၣ်ဒ်သိးဟံၣ်ဖိတဖျၢၣ်နီၤ ပာ်ဖဲသုလီၢ်မံကပၤန့ၣ်, အဝဲန့ၣ်မ့ၢ်နီၤ သနာ်က့ မၤန့ၢ်ယၤဒီး ကလီဂီၤကလီဝါ ကလီဂီၤတလိၣ်ဒီး ကလီဂီၤလိၣ်ဒီးကလီဝါလိၣ်မ့ၢ်နီၤ, ပာ်လီၤန့ၢ်သးဖဲသးကပၤန့ၣ်, အဝဲန့ၣ်ကးဘၢထီၣ်နီၤ ဟံၣ်ဖိတဖျၢၣ်အခိၣ်ဒီးတၢ်ဝါ တၢ်ကညးဝါတက့ၢ်မ့ၢ်နီၤ, အဝဲန့ၣ်သးအိၣ်ဖဲန့ၣ်လီၤပၢ်ဘၣ်မနုၤဃိလဲၣ် သးဝဲအံၤကတဲညီနၤလိၤလီၤ. တမ့ၢ်ဒ်သိးပှၤမုၢ်ဆ့ၣ်မုၢ်ဂီၤဒီးသုဘၣ်မ့ၢ်နီၤ, ပဝဲမ့ၢ်ဒၣ်ပှၤကညီတကလုာ်က့ၤ အဝဲမၤတဘၣ်ဒီးက့ၤဝဲ အဝဲအဲၣ်ဒိးအိၣ်နသး, သနာ်က့န့ၣ်နၤ နသုကထံၣ်ဘၣ်သးကျၢကျၢလီၤမ့ၢ်နီၤ ဘၣ်ဃးလၢတၢ်မံမီၢ်ပူၤမ့ၢ်ဂ့ၤ, ဒ်သိးတၢ်လၢလီၤတူၢ်လီၤဆီမ့ၢ်ဂ့ၤမ့ၢ်နီၤ. ပှၤမုၢ်ဆ့ၣ်ဝီလီၤနၤ ပှၤဘၣ်ဃးလၢပကတဲမးနီၤ အဝဲဒၣ်ဖးက့ၤပျီန့ၣ်ဒီး ပှၤသူၣ်ထီၣ်ဘှီထီၣ်န့ၣ် အဖိခွါဟံၣ်ဖျၢၣ်မူးနီၢ်နီၢ်လီၤယ့ၣ်လီၤ. ပှၤဒူဖိတဝီလဲၤလၢသံလဲၤလၢဃုာ်ဘၣ်ဖဲဝဲဟံၣ်ထံးဒီးဝဲတဲလၢမ့ၢ်သုကတံၤထီၣ်နၤက့ၢ်ဝဲ သုကလီၤနၤဝဲနီၤ, ပှၤပာ်ဆံးအဝဲသ့ၣ်ဒီးဝဲတဲ အဝဲသ့ၣ်ဖဲခိၣ်ကတိၤနါကနၢလီၤယ့ၣ်လီၤတဝဲ. ဖးက့ၤပျီန့ၣ် တကနၣ်ဃုာ်ဝဲတၢ်တဲဘၣ် တဆိကမိၣ်ကမၣ်ဝဲညီဝဲ စူလီၤခိၣ်ကစၢ်တၢ်ဖံးတၢ်မၤန့ၣ်မၤလီၤတဝဲ. ပှၤတံၤထီၣ်န့ၣ်ဒီဒီနံၤနီၤ ဖိဟံၣ်န့ၣ်ဂ့ၤမးနၤ ပှၤဝၣ်က့ဒီဖျၢၣ်နၤဧၢ ပှၤမၤသးလါကြံဒီးယ့ၣ်လီၤဒီး ပာ်လီၤဝဲဖဲလီၢ်မံကပၤန့ၣ် ဃဲၤဒါလီၤဝဲမူးနီၢ်တၢ်ကညးဝါန့ၣ်တဝဲ. ဃုန့ၢ်ဝဲကလီဂီၤလိၣ်ဒီး ကလီဝါတလိၣ်ပာ်လီၤဝဲဖဲအလီၢ်မံကပၤန့ၣ်တဝဲ. ဒဲခိၣ်အဒုးမၤဝဲဒီး ပကတဲမးနီၤ ဟံၣ်ခိၣ်န့ၣ်မၤဒ်သိးတၢ်ကညးဝါဝါတဝဲ. ပှၤလဲၤသးဒီဒီနံၤနီၤ ပှၤမါန့ၣ်မၤသး ဟဲဘၣ်ဂီၢ်ထီၣ်ကယီကယီ အီၣ်မ့ၤအီထံဝံၤအီၤဒီးယ့ၣ်လံတဝဲ. ပှၤဘၣ်တနၤနီၤ ပှၤဘၣ်ဃးလၢနီၢ်ပ့ၤန့ၣ်မံမီၢ်လံတဝဲ. ကဲမိၢ်ဧၢတဝဲ ပှၤကွၢ်ထီၣ်ဝဲဖိခွါမဲာ်န့ၣ် တၢ်ဒိၣ်တၢ်ဂ့ၤမး နီၢ်ဖးဒိၣ်ဖးထီ ပှၤဂံၢ်ဖးဆူၣ်ညါဒီးဖိသၣ်ဂၤန့ၣ် ဒီးဖဲလဲၣ် ဖိခွါကၠီၤဝါမိၢ်တဲ မိၢ်မၢသးပၢ်လဲၤထီၣ်ဝဲဒၣ်လၢ ခူၣ်လီၤသးလီၢ်န့ၣ်အီၤ. သနာ်က့န့ၣ် ဖဲခူၣ်လီၤသးလီၢ်န့ၣ် ဝၤထီၣ် သနာ်က့န့ၣ် ကထံၣ်ဝဲဘၣ်ဃးလၢဖဲထူတပျံၤမ့ၢ်နီၤ. ဖဲထူတပျံၤန့ၣ် လဲၤဆါအီၣ်လၢဝ့ၢ်ပူၤန့ၣ်နီၤ အက့ၤသူၣ်ထီၣ်သုဟံၣ်သုဃီန့ၣ် သုဟံၣ်သုဃီတယံာ်တမီၢ် ကလံၤမ့ၢ်အူဒုကလီၤပှီၢ်လီၤမ့ၢ်နီၤ. အဝဲလဲၤဆါအီၣ်ဖဲထူတပျံၤမ့ၢ်လီၤန့ၣ် အက့ၤသူၣ်ထီၣ်သုဟံၣ်သုဃီန့ၣ် သနာ်က့ မၢပၢ်ပၢ်ပှ့ၤန့ၢ်ယၤ ဆ့ကၤနီၣ်တကၠိအီၤ ဆ့ကၤဆံးဆံးဖိန့ၣ် မၢပှၤဆးန့ၢ်ယၤန့ၣ် ပှၤဆးတၢ်ဖဲန့ၣ်အိၣ်လီၤ. ကီၤလၤမုၣ်ဧါ ပယီၤမုၣ်ဧါနၤ ကိးဝဲဘၣ်လီၤဘျီၣ်တဝဲ. ဆးန့ၢ်သးဆ့ကၤဆံးဆံးဖိတစူၢ်နီၤ ဒ်သိးသးကံၢ်သးဂီၤကဘၣ်ဒီးသးအံၤမ့ၢ်နီၤ. ပှၤမုၢ်ဝီလီၤနၤဧၢ, နီၢ်ပ့ၤန့ၣ်ကဲထီၣ်ခွံခိၣ်ဂီၤမးတဝဲ, ခွံခိၣ်ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, ဒီးပျီၢ်က့ၤပျီၢ် ဂဲၤထၢၣ်ယၤနၤ, အပှၤတၢ်ဘၣ်သးတမူတဒိၣ်ဧါ နီၢ်ပ့ၤတဝဲ, ဂဲၤထၢၣ်ဂဲၤထၢၣ် နဖိခွါမၢတၢ်တခါတဝဲ, ဟၢ သးဖိခွါမၢတၢ်အီၤ, ပှၤဖးက့ၤပျီၢ်တလၢနၢ်ဟူလီၤ အဖိခွါမၢလီၤဂဲၤထၢၣ်ဖှံကၠီညီဒီးယ့ၢ်လီၤတဝဲ ဆ့ၣ်နီၤဖဲန့ၣ်ဃဲ ဃဲဒီးဖိခွါမၢမတၤလဲၣ် အဝဲဒၣ်ပ့ၤ, တမ့ၢ်ဘၣ်လၢနလဲၤထီၣ်ခူၣ်လီၤနဖိခွါအလီၢ်န့ၣ်, နဖိခွါမၢတၢ်ပူၤကၠိန့ၣ်လဲၤဝါထီၣ်န့ၣ်, တဲဘၣ်ဝဲညီနီၢ်ဂၤတဂ့ၤအီၤ အိၣ်ဒီးဖဲထူဟဲတပျံၤတဝဲ, လဲၤလီၤဆါလၢဝ့ၢ်ပူၤန့ၣ်မ့ၢ်နီၤ, ဟဲက့ၤ သူၣ်ထီၣ်ပတၢ်အိၣ်တၢ်ဆိးလီၢ်ဟံၣ်ဃီလီၢ်သီတဲဝဲ, အဝဲတဒ်ယတမီၢ်န့ၣ် မ့ၢ်ကလံၤဟဲဒီးတဲတဘၣ်ဘၣ် ဟံၣ်ကလီၤပှီၤတဲဝဲ, သနာ်က့န့ၣ်တကးဒံးဘၣ်, ခံမံၤတမံၤန့ၣ် မၢထီၣ်ဝဲဒၣ်လၢ ဆးန့ၢ်အီၤဆ့ကၤနီၣ်တစိဖိ ဆ့ကၤဝါအီၤ အညၣ်ဝါအီၤ, အညၣ်အဂုၤအဂၤမၤတဂ့ၤ, အယီၢ်အဂုၤအဂၤန့ၣ်, အဝဲဒ်သိးဘၣ်ဒီးအက့ၢ်အဂီၤနကွၢ်လီၤန့ၣ် ထိၣ်ဘၣ်န့ၣ်နစုန့ၣ်, အဝဲန့ၣ်ဝံၤလီၤတဝဲ ပှၤတဘျီန့ၣ်နၤ ဖးက့ၤပျီန့ၣ် ကွၢ်ခိၣ်ကွၢ်နၢ်ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, အၢယၤ အၢယၤ ဂ့ၤလံ ဂ့ၤလံ အဝဲဒ့မုၣ်တဝဲ, ပှၤတဘျီန့ၣ် ကွၢ်လီၤအဖိန့ၣ် ကၠီထီၣ်ဝဲနၤ နၢမူဝဲနၤ ပှၤ နအဲၣ်ဒိၣ်ဝဲဒီးယ့ၢ်လီၤနီၤ တၢ်မံဒ်သိးပှၤသံနာ်က့သ့ၣ်တဝဲ, စံၣ်လီၤဝဲကိးညီကိးညီနီၤ ပှၤထိလီၤခိၣ်ထီၣ်ဝဲ ဝဲခူၣ်လီၤဝဲအဖိခွါလီၢ်လီၤ. လဲၤထီၣ်တုၤလီၤန့ၣ်နၤ ပှၤတၢ်ပူၤတဆူဒီးတဝးဘံၣ်ဝးဘၢဒီး လီၤဂာ်ပှၤဝံၣ်ပှၤဝးဘံၣ်ဝးဘၢတဂၤတဲဝဲ. ပှၤမၤတဘၣ်ဝဲနၤဧၢ ဖးစံာ်ပျီန့ၣ် ဒ်သိးလဲၤထီၣ်တုၤလီၤကွၢ်ကိၢ်ကွၢ်ဃၢၤထံၣ်ပှၤညီနီတဂၤဘၣ်တဲဝဲ. တၢ်ပူၤတဆူန့ၣ်ဝးလီၤယ့ၢ်လီၤ. တၢ်ပူၤတဆူန့ၣ်နီၤ ဝဲဝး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 လီၤနၤ ထံၣ်ဝဲ တၢ်ကံးညာ်ဝးဝးတဘိၣ်တဲဝဲ. ပှၤတၢ်ကံးညာ်ဝးဝးဘိၣ်တယံာ်မး တၢ်အိၣ်ကယီကယီလီၤယ့ၢ်တဲဝဲ. ဃ့လီၤဝဲကယီ ကယီကယီလီၤန့ၣ်နၤ ဖုမၤဆၢဖုတဲဝဲ. ပှၤဖဲထူတပျံၤကထဲသိးစုမုၢ်န့ၣ်တဲဝဲ ပှၤဘၣ်ဒီးကအိၣ်ကၠီၤလၢဘၣ်တဲဝဲ. ဖဲထူမုၢ် ပှၤတဘျီန့ၣ် ကျံလီၤဝဲလၢပကတဲမၤနီၣ် တဲကူၣ်ကဆိးန့ၣ်ဃဲတဲဝဲ. ပှၤဟဲက့ၤသးဖှံမးနၤ ကွံကလံၤကွံ ကွံကွံလဲၣ်. ဟဲက့ၤဝဲဘူးထီၣ်ဘူးထီၣ်ဘူးထီၣ်နၤ ပှၤကွၢ်ဝဲနံၤဝဲကြးဝဲလီၤယ့ၢ်တဲဝဲ. ပှၤဖးဝဲဒၣ်စံာ်ပျီမးနီၤ မ့ၢ်ပျုၢ်ထီၣ်ရီၤထီၣ်နံၤညါအံၤ လၢတၢ်သွၣ်ခိၣ်ကတီၢ်ထံးနၤဧၢ. မၤယဲအီယဲလဲၣ် ဃုအီၣ်သ့ၣ်မုၣ်ဃိဝဲတဲဝဲ. ပှၤဟဲက့ၤထၢစီၤပၠးလၢကျဲသ့ၣ်မုၣ်တခ့ခံခ့နီၤယ့ၢ်တဲဝဲ. ဟဲက့ၤဝဲတုၤလၢဟံၣ်လီၤနီၤ ပှၤပျံၤထီၣ်ဝဲမါဒီးမါဖုမၤဆၢဖုနီၤ ဖဲထူပျံၤဖးဒိၣ်န့ၣ်တဲဝဲ. ပှၤအဝဲဒုး ဖိတဂၤဒုး ဒုးကဲဒိၣ်ပှၤနၤဖုပှၢ်ဧၢတဲဝဲ. အဝဲဒုးဒ်သိးမၢလီၤဘၣ်ဒုး ပဘၣ်မၤခဲလၢာ်လီၤ အဝဲမၤတဘၣ်ဘၣ်. ကဲ အဝဲအံၤ နကလဲၤလီၤခါအံၤဧါ မ့တမ့ၢ်လၢခဲမုၢ်ဆ့ၣ်ဧါဒီး အပှၤမ့ၢ်လဲၤလီၤခါအံၤဒုးဘၣ်နီၤ ဟးက့ၤထီၣ်ဒီးမုၢ်ဟါနၤ ဟးထီၣ်ဝဲတဘၣ်နီတမံၤဘၣ် သးအိၣ်တဂၤသ့လီၤတဲဝဲ. ပှၤတဘျီန့ၣ်နီၤ မၤတဘၣ်ဘၣ်နၤ ဖးစံာ်ပျီန့ၣ်နီၤ အီၣ်မ့ၤအီထံလိာ် ဝံထီၣ်ဒီးထၢနၤဧၢ. ပှၤကညီလၢညါဝံဒီးလ့ကွၢ်နီၤ တၢ်တအိၣ်နီတမံၤန့ၣ် ဝံဒီးဃဲၤတဘ့ၣ်တဲဝဲ. ကၠီထီၣ်ဒီးဖဲထူပျံၤန့ၣ် ထိၣ်လီၤကိၣ်ဖဲတဝီဝ့ၢ်ပူၤန့ၣ် ဖျိလီၤတဲဝဲ. တဘျီန့ၣ်နီၤ ဖျိ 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 ဖျိနၤ လဲၤအိၣ်ဘှံး လဲၤအိၣ်ဘှံးနီၤ ပှၤမုၢ်ထူၣ်ထီၣ်တဝီဖိကတီၢ်ထံးအီၤဒုး မ့ၢ်ဘၣ်တဲနီၤ ဝၤပာ်ထံဒဲးနုာ်ဒီးဝဲအီထံလီၤအိၣ်ဒီးက့တဲဝဲ. အီထံအီနိမတၤဝံၤနၤ ပှၤတဘျီန့ၣ်နၤဧၢ ကသူၣ်သးယၢ်ခီ ယၢ်ခီ ယၢ်ခီနၤ ကွၢ်ကၠိလီၤကၠိတၢ်လိၤလိၤဒုး တဖံးယၢ်ဖိတဝီကတုၤလီၤမးနီၤ. တဘျီန့ၣ်နၤဧၢ အိၣ်ဘှံးအိၣ်သါမတၤဝံၤဒီး ထိၣ်လီၤကိၣ်စဲးလဲၤလီၤတဲဝဲ. တဘျီန့ၣ်နီၤ ဖျိ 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 ဖျိနၤဧၢ မၤသးပကတဲမးနီၤ မုၢ်ဆါခီလီၤ နုာ်လီၤတဝီဝ့ၢ်ပူၤန့ၣ်တဲဝဲ. ပှၤတဘျီန့ၣ်နီၤ ကီၤလၤပလၢတီသူနၤဧၢ ပှၤကညီယီၤသးဖဲန့ၣ်တဲဝဲ. ဒီးတပုၢ်တပျၢ်သီၣ်ပျၢ် မ့ၢ်ပှၤမၤပှဲၤအထိဂၤဒုးတဲတဘၣ်ဘၣ်နီၤ မ့ၢ်ပှၤသံပှၤမၤဆါမသၣ်ဒုးတဲတဘၣ်ဘၣ် တပုၢ်တပျၢ်သီၣ်နၤဧၢ ကလၢကမၢပာ်လီၤယီၤလီၤဝဲ. ပှၤတဘျီလဲၤ ကၠီဝဲနီၤ မၤသးနၤဧၢ ပှၤပှ့ၤထူအလီၢ်န့ၣ်မးနီၤ ဒ်သိးပှၤပိာ်ထူပှ့ၤထူအလီၢ်န့ၣ်ဝဲ. လဲၤကၠီ လဲၤကၠီ လဲၤကၠီလီၤနၤဧၢ ပှၤနဲၣ်အီၤန့ၣ်လဲၤတုၤလီၤယီၤလီၤဝဲ. ပှၤကီၤလၤဖုပှၢ်တဂၤန့ၣ် မဲာ်ဒိးတဘ့ၣ်အီၣ်မ့ၤအဘျုးကိးညါ ကိးညါနီၤ ပိာ်ထူက့ၤဆါထူက့ၤနၤဧၢ ဘၣ်ဃးလၢလၢပရၢကၠီစံနၤလၢက့ၤလၢဝါဆါစိပရၢလီၤဝဲန့ၣ်. ပှၤတဘျီန့ၣ်နၤဧၢ ဒီးဖျီၣ်ဖိဒိၣ် ပှၤတဲဝဲညီလီၤဒၣ်နၤဧၢ ကီၤလၤဖုပှၢ်နၤတဲဝဲ. အပှၤဖုအၢဖါတံၢ်နပှ့ၤထူဧါဒီး ထူဧါလၢအလံဧါ တၢ်မျးပလဲကၠီစံ ဖါတံၢ်ပှ့ၤခဲလၢာ်လီၤဖိဒိၣ် ဖါတံၢ်တယွ့နီတမံၤဘၣ်. သနာ်က့မ့မ့ၢ်အတူၢ်ဧါတတူၢ်ဧါဒုးကဲထီၣ်ဘၣ် အတူၢ်ဒုးဖါတံၢ်ထံးဘၣ်တဲဝဲ. အပှၤဖါတံၢ် တၢ်တၢ်ဒုးတမ့ၢ်အတူၢ်ဘၣ်ဘၣ်ဒီးစံးနီၤမးနီၤ. ကဲနထုးထီၣ်ခွါဒ်နတၢ်န့ၣ် အကၠီၤဖိဝဲဘၣ်လဲၣ်. ပှၤတဘျီန့ၣ်နၤဧၢ ဘၣ်ဃးလၢဖးစ့ပျီန့ၣ်နီၤ ထုးထီၣ်ဝဲထၢၣ်ပူၤန့ၣ်နၤဧၢတဲဝဲ. ပှၤနတၢ်က့ညါတက့န့ၣ်ဒီး နဘိၣ်ဒၣ်မးဃးညီကလးနၤ နထူအံၤမ့ၢ်ကစံးဧါဒီးဖိဒိၣ် အစံးဝဲယၤဖါတံၢ် ပထူဒီးအိၣ်ဘၣ်လၢမိၢ်ပၢ်ဖံဖုလၢပျၢၤဖးယံာ်လံဒီး ဝါ ဖးစ့ပျီနၤကသ့ၣ်တဲနံၣ်နီၤယံာ်တဲဝဲ. တဘျီန့ၣ် ကီၤလၤဖုပှၢ်တဂၤနီၤ ကွၢ်အီၤနီၤ ဃဲးလီၤဝဲနၤဧၢ ဝံၤလီၤထုးထီၣ်ဝဲဘၣ် ဝံၤ ကီၤလၤဖုပှၢ်ဖုမၤဆၢဖုလီၤ ထူတဘိဖးဒိၣ်ညါတဲဝဲ. ကဲအဝဲအံၤ ပဝဲပအိၣ်ဒီးတၢ်မၤကွၢ်တၢ်နီၤ သနာ်က့ စံးယၤနစံးယၤန့ၣ် အဝဲအံၤ ဖါတံၢ်ကမၤကွၢ်တဘျီဖိ ကဲအံၤ ကလဲၤထဲးဆ့ၣ်နီၤအိၣ်ဘှံးအိၣ်သါဖဲအံၤ အံၤနီၤ ထံဖိနိဖိအံၤ တဘျုးတၢ်ယါ ပှၤမၤသးမၤဒီးတဘျုးလၢသံသိတဘ့ၣ်နၤဧၢ ဒွံးကဒံဒွံးကဒါနီၤ ပှၤတဘျီန့ၣ်နၤဧၢ အိးထီၣ်ဝဲတဘျုးတဘီနၤဧၢ ကီၤလၤဖုပှၢ်တဂၤနီၤ ကၠီထီၣ်ဒီးဖဲထူတပျံၤနၤဧၢ မၤကွၢ်ဝဲလံတဲဝဲ မၤကွၢ်ဝဲတဖျၢၣ်ပူၤလီၤန့ၣ် တၢ်စံးလီၤတဲဝဲ. အဝဲဒုးမ့ၢ်ဒၣ်ဖဲထူတဘိလၢအစံးလီၤ တမ့ၢ်ဖဲထူလံၣ်ဖဲထူလီၤဘၣ်ဖိဒိၣ်. ကဲအဝဲအံၤ ဖါတံၢ်ကစီၤကွၢ်အစီၤဒ်နီၤ ပှၤစီၤဝဲဒၣ်အစီၤဒုး အိၣ်ဝဲဘး 10 လီၤက့ၤတဲဝဲ. ပှၤဆၢကတီၢ်ဖဲန့ၣ် ဖဲထူဘး 10 ဒုး မၤသ့အီၣ်သ့ဝဲသုကယီကယီတဲဝဲ. ပှၤတဘျီန့ၣ်နီၤ ကီၤလၤဖုပှၢ်န့ၣ် ထုးထီၣ်က့ၤနၤလီၤဒံးတဲဝဲ. ပှၤတဘျီန့ၣ် က့ဒုးဖီၣ်ဘၣ်တဘျီလၢအဘးလီၤ ဆံးကတၢၢ်နီၤ အသံးစဲးပျၢ်ငါပျၢ်ဒုးတဖီၣ်ဘၣ်လၢၤဘၣ်တဲဝဲ. ပှၤတဘျီန့ၣ် ဝဲနၤလီၤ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 နၤ ပှၤတဘိၣ်အိၣ်ဒီးက့ၤတဲဝဲ. ကဲ ဖါတံၢ်ဟ့ၣ်လီၤနၤ ထူပှ့ၤဝံၤလံအီၤ တၢ်ဘျုးတၢ်ဖှိၣ်လီၤ ဖါတံၢ်တဲဝဲ. တဘျီန့ၣ်ထီၣ်တက့ဘျီန့ၣ်နီၤ ပှၤဘၣ်ဃးလၢဖါက့ဘျီန့ၣ်နီၤ ဝၢ်လီၤပှ့ၤန့ၢ်ဝဲအမါနံၣ်အမါဆ့နီၤ ဘၣ်ဃးလၢပနီၢ်ဒိလီၤသီသီတဝဲ ဝၢ်ပှ့ၤန့ၢ်ဝဲဒီး ပကတဲမးနီၤ ထၢၣ်ဖးဒိၣ်တဖျၢၣ်နၤဧၢတဝဲ ဆူလီၤဘၣ်ဃးလၢကိးဖိနီၢ်ဖိအံသၣ်ဆၢမတၤလဲၣ်တဲဘၣ်ဝဲ မ့ၢ်ပကတဲမးနီၤ ဘၣ်ဃးလၢမိၢ်ဂ့ၤသူမိၢ်ဂ့ၤသၣ်တဲဘၣ်ဘၣ်နီၤ ပှၤတဘျီန့ၣ်နီၤ လဲၤတုၤလၢဝၤဆါတၢ်ပ့ၤက့စဲန့ၣ်နီၤ တဲပျးဝဲဒ်န့ၣ်လီၤ ဝၤဆါန့ၢ်အီၤမူနီၢ်နီၢ်ဒီး က့ၤထီၣ်ဒီးက့ၤတဝဲ တဘျီန့ၣ်နီၤ ဒီးဒီနံၤလူၤစၢ်ထီၣ်ကွၢ်န့ၣ် က့ၤထီၣ်မ့ၢ်တုၤနီၢ်တဝီဒုးမုၢ်ဟါတဝဲ တဘျီန့ၣ်နီၤ ပှ့ၤအီၣ်ပှ့ၤအီလၢလၢပှဲၤပှဲၤလီၤ ဖါက့ဘျီတဝဲ ပှၤက့ၤအီၣ်ဝဲနမ့ၢ်ယိကွဲးလၢကျဲန့ၣ် ပြၤ ပြၤ ပြၤနၤဧၢ ပှၤမၤသးကီၤလၤဖိတဂၤခံဂၤနၤဧၢ ဒိၣ်ထီၣ်သီဖဲ 78 န့ၣ်တဝဲ ဘၣ်မနုၤဃိလဲၣ်န့ၣ် ဘၣ်ဒီးထံၣ်ဝဲဒၣ်ဖါက့ဘျီန့ၣ်ဟးတဂၤလီၤ လဲၤဆါဝဲအထူတပျံၤနီၤ ပှၤတက့တက့နီၤဒူၣ်နၤဧၢ ဘၣ်ဒီးကူၣ်ဝဲလၢကျဲနီၤ တဲတဘၣ်ဝဲတဝဲ က့ၤထီၣ်ဝဲန့ၣ်နီၤ တလၢထီၣ်တဝီဒိၣ်တဖျၢၣ်နီၤ ခီလီၤဒၣ်တဝီဖိလၢထးတဖျၢၣ်န့ၣ်တဝဲ ပှၤမၤသးဖဲန့ၣ်နၤဧၢ တပှီၤဒီးဝဲက့ၤထီၣ်လီၢ်လံၤအိၣ်တဘ့ၣ်ခံဘ့ၣ်တဝဲ မၤသးဝဲန့ၢ်တၢ်တီၤန့ၣ် ထံဘီလီၢ်လံၤအါမးမးနီၤ နကျဲၤလိာ်သးကဒံကဒါနၤ ကးအုးလိာ်သးဖဲန့ၣ် ဝဲထံၣ်ကြီနၤဘၣ်တဝဲ ကဲထီၣ်လၢဆၣ်သၢမုၢ်လါဆၣ်လၢာ်လီၤ ပှၤထံၣ်ဝဲဝဲဆ့ၣ်နီၤဖဲ ပကတဲမးနီၤ က့ဘျီလီၢ်လံၤန့ၣ် အိၣ်ခံဂၤသၢဂၤဒီးယံၤတဝဲ ပှၤမၤသးဒ်သိးပကတဲမးနီၤ တၢ်ကွၢ်အီၤဘျးဘျး တၢ်ကွၢ်လီၤဖဲခီၣ်ထံးဘျးဘျးတဝဲ ဖါက့ဘျီန့ၣ် ထိၣ်လီၤခိၣ်က့ၤထီၣ်လီၤ တပာ်သူၣ်ပာ်သးမးနၤဧၢ က့ၤက့ၤက့ၤဘျီန့ၣ်နၤ ဖိသၣ်သၢဂၤက့ၤထီၣ်မၤရီတဝဲ ပှၤကီၤလၤမၠိနီၣ်ထီက့ၤမးဒၣ်ဧါ ပှၤတဘျီန့ၣ်နၤဧၢ ကၠီဒီးနီၣ်ကံတဂၤဒီး ဃဲၤပၢ်ဝၣ်တဂၤတဝဲ တဲနီၤလၢပှၤကညီတဂၤတလီၤလီၤလီၤတဝဲ ဖါတံၢ် ပာ်လီၤပာ်လီၤထၢၣ်ဖိ ထၢၣ်ဖိမီၤဖိဘၣ်ဃးလၢ ပစ္စည်းကိရိယာအိၣ်နလိၤသ့ၣ်တဖၣ်န့ၣ် ပာ်လီၤခဲလၢာ် အဝဲက့ၤထီၣ်နကစၢ်တဂၤလီၤမးနီၤ တဲနၤန့ၣ်ဧါတန့ၢ်ဧါ န့ၢ်ဘၣ်ဒုးမၤသံနၤအီၤအံၤ သနာ်က့န့ၣ် နမ့ၢ်လီၤကီနသးသမူန့ၣ် ပာ်လီၤက့ၤထၢၣ်ဖိမီၤဖိ ပာ်လီၤက့ၤဘၣ်ဃးလၢ နပကတဲမးနီၤ ဝံဒၣ်ကၠီတၢ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် ပှၤတဘျီန့ၣ်နီၤ ဘၣ်ဃးလၢ ဖါတံၢ်ပကတဲမးနီၤ တၢ်ပကိးလၢဖါက့ဘျီလီၤမးနီၤ ပကိးလၢဖါတံၢ်န့ၣ်တဝဲ မၤဒံးတဂ့ၤ ဖိဒိၣ်တဂ့ၤဘၣ်မးနီၤ ပျဲဖါတံၢ်ကျဲ ဖါတံၢ်ဝဲအံၤမၤတၢ်ဂ့ၤတၢ်ဝါလီၤမးနီၤ ပှၤမၤတၢ်ဂ့ၤတၢ်ဝါတကျၢၤဘၣ်နၤဧၢ ဝဲပလီၢ်ကီဝဲတၢ်ဒုးဘၣ်မၤသံပှၤကစၢ်လီၤတဝဲ ပှၤတဘျီန့ၣ်နၤဧၢ နီၤ ဘၣ်ဒီးကမၤသံဝဲဒၣ် ပကတဲမးနၤ ဖါက့ဘျီဒီးကမၤသံဖါက့ဘျီတဝဲ ပှၤတဘျီထံၣ်မိၢ်လံၤမိၢ်ပှၢ်ဘၣ် တဲဝဲ နၢ်ဟူထီၣ်ဝဲပၢ်ဧၢ က့ၤအီၤတဘၣ်နီတမံၤဘၣ်တဝဲ နၢ်ဟူဝဲတၢ်ကလုၢ်သီၣ်တဖျၢၣ်တဝဲ နၢ်ဟူဝဲတၢ်ကလုၢ်သီၣ်တဖျၢၣ်လီၤ ဖါက့ဘျီန့ၣ် နၢ်ဝဲပၢၢ်ဒီးဖီၣ်ဝဲကလုၢ်ဘၣ်လီၤ မ့ၢ်ဒၣ်ဖိခွါကၠီၤဝါတဝဲ ဖါက့ဘျီန့ၣ် ထိၣ်လီၤခိၣ်ဖဲက့ၤန့ၣ် ပှၤကဟဲတီၢ်ဒီးအကျီတဃဲၤန့ၣ်တဝဲ ဝံၤလီၤဂာ်ဘၣ်မဲာ်ညါန့ၣ်နီၤ ပှၤသၢဂၤန့ၣ် တၢ်ထိၣ်တၢ်တဲအီၤနၤဧၢ ဃဲၤဖျီနၤဧၢ နီၣ်တီၢ်ဖျီလၢဖျီတဝဲ သီၣ်မးပူၤပှၤပူၤပှၤပူၤပှၤနၤဧၢ ထံၣ်မိၢ်လံၤမိၢ်ပှၢ်ဝဲချ့မးတဝဲ ပှၤတဘျီန့ၣ် ကီၤလၤဖိသၢဂၤန့ၣ် ဃဲၤပဲဃဲၤပဲ ကၠဲဖဲက့ဘျီပူၤန့ၣ် အါမလူၤအါမလ့ကယၤန့ၣ်တဝဲ တဘျီန့ၣ်ဖါက့ဘျီန့ၣ် နကွၢ်ကိၢ်ကွၢ်ဃၢၤဝဲ ဝဲထံၣ်ဘၣ်ဖိခွါကၠီၤဝါဘၣ် နၢ်ဟူဝဲကလုၢ်လီၤတဝဲ တဘျီန့ၣ် ထိၣ်လီၤခိၣ်က့ၤထီၣ်ဝဲလၢအကစၢ်တဝီန့ၣ်လီၤ. ကဲတၢ်အုးဝဲကစၢ်တဝီဒီး မုၢ်ဟါလါဟးလီၤက့ၤနၤဧၢ, ဒီးအမါဒီးဖီလီၤမံၤလီၤယ့လီၤတဝဲ, အီၣ်မ့ၤအီထံမတၤဝံၤနီၤ တဘျီန့ၣ်နၤဧၢ, ဒီးဒူကူဒူကၤဝဲအဖိနၤဧၢ, ဒ်သိးပကတဲမးနီၤ, အဝဲဒၣ်အဖိကၠီၤဝါမၢလီၤန့ၣ် က့ၤတဲဝဲဖဲအဒဲဖိနီၤ ဖိသၣ်ဃံတဂၤခီၣ်ထံးန့ၣ်, ဖိခွါဧၢ, ဒ်သိးနမၢလီၤပပၢ်န့ၣ် ပပၢ်မၤနၤလၢပှဲၤလံမးနီၤ, အဝဲနမ့ၢ်လိၣ်ဘၣ်တမံၤမံၤဒီးတဲပပၢ်အီၤဒီး ပှၤလဲၤပူၤဝဲသးနၤနီၤ တုၤလၢမုၢ်ဆ့ၣ်ဝါလီၤန့ၣ်နီၤ, ဘၣ်ဃးလၢမုၢ်ဂၤနီၢ်ပ့ၤန့ၣ်နၤ, ပှၤကိးလၢမုၢ်ဂၤနီၢ်ပ့ၤလီၤဖိလံနီၤ, တဲထီၣ်အဝၤကၠီၤဝါန့ၣ်, အံၤအဝဲအံၤနီၤ က့ဖိအံၤ, ဖိခွါမၢဟံၣ်လီၤ မုၢ်ဂၤဧိၤစိဝဲခံဂၤန့ၣ်မးနီၤ တဂၤပှဲၤန့ၣ်ပှဲၤန့ၣ်, လဲၤကလီၤထီၣ်ဒီး ပကတဲမးနီၤ ဖိဆံးဖိဆံးဒံးတယီဒံးဝဲလဲၣ်, ဒီးကလီကလီဝါထံန့ၣ် ဝံၤလီၤ ဖိခွါမၢသးဒ်န့ၣ်တဝဲ ပှၤတဘျီန့ၣ်နီၤ ဖးက့ပျီန့ၣ်နၤ ဂဲၤထၢၣ်လီၤဒီး မၤဝဲတၢ်မၤန့ၣ်နီၤ သိးဖိခွါမၢန့ၣ်ဝဲ, လဲၤကလီၤထီၣ်ဝဲပကတဲမးနီၤ ဘၣ်ဃးလၢအဝဲဒၣ်မုၢ်ဂၤကွၢ်ဝၤဟုဝၤသးခံဂၤန့ၣ်ဝဲ, ပှၤမုၢ်ဂၤကွၢ်ဝၤသးခံဂၤန့ၣ်နၤဧၢ ဒုးဖးက့ပျီဒီး ဟဲမၤဘူၣ်တၢ်လီၤညါက့ဒီး ဒီဒူၣ်ဒီထၢခါတယၤတဘၣ်လဲၣ်နၤ, ပှၤကွၢ်လီၤဝဲက့ပျီ လဲၤဟုၣ်တၢ်ဝဲမုၢ်ဂၤတဲ ဟုၣ်တၢ်ဘၣ်မုၢ်ဂၤတဲဝဲဒၣ် သနာ်က့န့ၣ် သးဒုးသးကိးလဲၤမၤကၤဒ်လီၤမးနီၤ, တဘျီဒီးမုၢ်ဂၤကွၢ်ဝၤဟုဝၤသးခံဂၤဒီး မၤသးဟံးဒုးဟံးလီၤလီၤလီၤကီက့ဒုးဝဲ တဆိကမိၣ်ဆိကမးတၢ်နီတမံၤဒီးက့ဘၣ် ဖးက့ပျီကလီၤမတၤဝံၤလီၤ ဖးက့ပျီဟးက့ၤလီၤဝဲ, ပှၤတဝီသးပှၢ်နၤဧၢ, ဧၢ, တဘျီ, လဲၤကလီၤထီၣ်က့ၤ မုၢ်ဂၤဒုးအိၣ်ဖျဲၣ်နသးဖိန့ၣ်, လ့ၣ်ဘျးဖိ လ့ၣ်ဘျးဖိ ဖါတံၢ်ကတဲတၢ်တမံၤတဝဲ, တဘျီန့ၣ်နီၤ ဘၣ်ဃးလၢပကတဲမးနၤ ဖးက့ပျီန့ၣ် ဒီးက့နီၤအိၣ်ဘှံးသးဖဲ တဝီသးပှၢ်ဟံၣ်န့ၣ်ဃဲဃဲနၤ, သနာ်က့ဒ်လဲၣ်ဃီလဲၣ်တၢ်အံၤ, နဖိသံမ့ၢ်ယၤဒီး တမၤဂ့ၤမၤဝါနဖိအီၤ, သနာ်က့ဒီးဖဲန့ၣ်သီဘူၣ်သီခါဒီး နဲၣ်ကဒါကျဲမုၢ်နီၢ်ယၤနၤ, ပှၤဖါတံၢ်ဘၣ်ဒီဒုး မၤဂ့ၤမၤဝါဘၣ်အံၤနီၤ, သနာ်က့အိၣ်ဒၣ်ဝဲအံၤ, သနာ်က့နၤလၢခံလၢလာ်မးကမၤဂ့ၤမၤဝါမးနီၤ, တဲက့ၤဝဲဒ်နီၤတဝဲ တဝီသးပှၢ်ဒီးကွၢ်လီၤဒီး ကမၢန့ၢ်ဆူၣ်တသ့နီတမံၤဘၣ်နီၤ, တၢ်သ့ၣ်ညါဝဲလံတက့ၢ်ဒီး ဖါစံာ်ပျီဒိၣ်တၢ်တသ့မးတအိၣ်ဘၣ်မးနီၤ, လဲၤထၢတၢ်မၤဘူၣ်လၢညါတသ့န့ၣ် မၤဘူၣ်ဝဲဖီန့ၢ်နီၤယလီၤဝဲ. ပှၤယံာ်ထီၣ်ယံာ်ထီၣ်နီၤ ပှၤလၢဖါကၠီၤဝါန့ၣ်နၤ, ပှၤပသ့တဘိဒီးလံတဝဲ, ပှၤဘၣ်ဘျီဘျီထဲခွံၣ်ဖးထီတဘိတဝဲ, ဘၣ်ကိးဘျီဘျီန့ၣ် လၢၢ်ဖးဒိၣ်ဒီးဖျၢၣ်န့ၣ် ကဲဒၣ်ထူတဝဲ ထဲသိးစုခိၣ်သၣ်န့ၣ်တဝဲ ဝ့ၢ်စးထီၣ်ဖဲဒံးနၤဧၢ, ပှၤဘၣ်ဃးလၢဖါစံာ်ပျီန့ၣ်နီၤ ပျံၤလီၤသးကယီလီၤက့ၤတဝဲ, အဖိခွါဒုးမံမီၢ်အီၤ ပျံၤတဂ့ၤပၢ်ဧၢ, နလီၢ်ခံနသးအိၣ်လီၤမးနီၤ, ပျံၤတၢ်နီတမံၤတဂ့ၤ. ပှၤတဘျီန့ၣ်နီၤ သူၣ်ထီၣ်ဒီးဟံၣ်ဒီးဃီငါန့ၢ်ဝဲလဲၤသမါလီၤသ့ၣ်တဝဲ. ပှၤဖဲတဝီဖျၢၣ်န့ၣ်ပူၤန့ၣ် ဖါစံာ်ပျီ, ဖါစံာ်ပျီနီၤ ပှၤကဲဒိၣ်ထီၣ်တနံၣ်ဃီဃီန့ၣ် ရီကလာ်တဝဲ. ပှၤဝဲလီၤကမၢကမၣ်မးဒီးတဝီန့ၣ်တဝဲ. ပှၤငါန့ၢ်ဝဲဒီးဖိသၣ်ဖိပျဲၢ်တဂၤခံဂၤနီၤ ဖီမ့ၤဖီထံ မၢအီၣ်စုထံခီၣ်ထံးတဝဲ. ပှၤတဘျီန့ၣ်နီၤ ပှၤကညီလၢကဆါဝဲပကတဲမးနီၤ ကျီၢ်ပနၢ်ကဆါဝဲစံာ်လီၢ်ဟီၣ်ခိၣ်တၢ်လီၢ်ကပ့ၤန့ၣ် ဖါစံာ်ပျီပှ့ၤဃာ် ငါလီၤဖိသၣ်ဖဲန့ၣ် ဖိသၣ်ကွၢ်ကျီၢ် ဖိသၣ်မၤအီၣ်ဘုဖဲနီၤတဝဲ. ပှၤလဲၤပူၤသးတနံၣ်ဘျဲၣ်လီၤန့ၣ်နီၤ သထ့ဖါစံာ်ပျီ, သထ့ဖါစံာ်ပျီတဝဲ. ပှၤဘၣ်ဃးလၢဖံယၤန့ၣ်ဒၣ် ဖါစံာ်ပျီသူၣ်ထီၣ်တလၢာ်ဘၣ်ကံနီတဘၣ်ဘၣ် မၤလၢကစၢ်ယံၤလဲၤလဲၤလီၤတဝဲ. ပှၤမ့ၢ်ဃိမ့ၢ်ဖံယၤ မ့ၢ်သီဘူၣ်သီခါနၤဧၢ ဟဲဖဲန့ၣ်နဖါစံာ်ပျီနၤတူၢ်လိာ်ဝဲခဲလၢာ်တဝဲ. ပှၤလဲၤသးပကတဲမးနီၤ 2 နံၣ်ဘျဲၣ်ဘျဲၣ်လီၤန့ၣ်တဝဲ ပှၤမၤသးဒ်သိးတမျၢ်တမံၤလၢတမျၢ်ပကတဲမးနီၤ နုာ်လီၤတဝီအိၣ်ဒူဒူကိၢ်ကိၢ်ယါတမ့ၢ်ဘၣ်တဝဲ. တမျၢ်လၢပကတဲမးနီၤ ကိးလီၤသးလွံၢ်ဂၤယဲၢ်ဂၤ ပှၤဟံၣ်လီၤန့ၣ် မ့ၢ်ဝဲပှၤတၢ်အိၣ်တၢ်ယၢၤ မုၢ်နၤဂီၤဒုးကျဲၤက့ၤလီၤန့ၣ် ကဘၣ်ဟံးတၢ်ဖိတၢ်လံၤန့ၣ်တဝဲ. ပှၤတဘျီန့ၣ်နီၤ ဖဲဖါစံာ်ပျီန့ၣ်နီၤ အီၣ်မ့ၤအီထံဒီးပျဲၢ်ပှၤသးစၢ်ဖိခံဂၤအဆၢကတီၢ်န့ၣ် ကဲဖိဒိၣ်ဧၢ, အဝဲဒုးအီၣ်မ့ၤအီထံလီၤ မံလီၤနီၤ ဖါတံၢ်တဲနီၤ, ခဲမုၢ်ဆ့ၣ်န့ၣ် လဲၤထီၣ်ကွၢ်ကွၢ်ထံနီၤ တၢ်လီၢ်တၢ်ကျဲတက့ၢ်န့ၣ်, ဖါတံၢ်နၢ်ဟူကယီကယီကယီမး မၤသးပှၤကမၤ ပှၤကဆါဝဲလၢအပှ့ၤတဒိၣ်ပသ့ဘၣ်မးနီၤ. အပှၤဖါတံၢ် တၢ်လဲၤထံၣ်ဝံၤလံ တၢ်လီၢ်တက့ၢ်န့ၣ်တဝဲ, ကနး အဝဲဒုး နမ့ၢ်ပာ်လီၤပှၤဒုး ပကအံးထွဲကွၢ်ထွဲနၤမူနီၢ်လီၤမးနီၤ. ပှၤဖါစံာ်ပျီ ဖါစံာ်ပျီနီၤ ပှၤတဘျီညါဒုး တဝီသးပှၢ်ဂၤမးန့ၣ် ကွၢ်က့ၤဝဲဖါစံာ်ပျီမဲာ်တဘူၣ်လၢၤဘၣ်နီၤ, ပှၤဟံၣ်သ့ၣ်ဘၣ်ဘီကံၢ်ဝဲ. သနာ်က့ဖဲတဝီလၢပူၤန့ၣ် ပှၤမၤပ့ၤပိာ်တအိၣ်ဘၣ်, ဘၣ်မနုၤဃိလဲၣ် အိၣ်ဒီးဟံးတဝဲ. သနာ်က့နၤ ဘၣ်လၢညါပူၤကွံာ်နီၤ ပှၤမဲာ်တကွီၤအုၣ်လၢာ်ဘျုးဂၤညါ, ဘၣ်မနုၤဃိလဲၣ် ပှၤကလဲၤမၤသံကူၣ်သံကူၣ်အၢဒ်န့ၣ်တဝဲ. ပှၤဖးကၠီၤဝါတိၢ်ကိးဂၤဒဲး ထံၣ်ဖးကၠီၤဝါမိၢ်လံၤမိၢ်ပှၢ်ဘၣ်တဝဲ. ပှၤတဘျီန့ၣ်နီၤ ဘၣ်တဲလၢအဖုၣ်န့ၣ်နၤ ပှၤဘၣ်ဃးလၢ အဝဲဒၣ်နီၢ်ပ့ၤဒီးဖါစံာ်ပျီန့ၣ် နၢ်ဟူဝဲခံဂၤလၢာ်လီၤ, ဖိသၣ်ဖိခံဂၤနၢ်ဟူဘၣ်တဝဲ. မိၢ်ပၢ်ဧၢ, ပလီၢ်သးအီၣ်မံတဂ့ၤ, သနာ်က့န့ၣ် သုကထံၣ်ဘၣ်လီၤ, ဘၣ်ကိၢ်ဘၣ်ဂီၤတဂ့ၤမးနီၤ. ပှၤအၢပှၤသီလၢတပိာ်ကျိၤတပိာ်ကျဲနီၤ, မၤအီၣ်မၤအီတမုာ်, ကူၣ်အီၣ်ဖးလီၤတၢ်တမုာ်, အဝဲအံၤကဲထီၣ်ဖဲဟံၣ်ပူၤမးနီၤ. ဘၣ်ကိၢ်ဘၣ်ဂီၤနီတမံၤတဂ့ၤ, မံအီၤမုာ်မုာ်အီၤ, သနာ်က့န့ၣ် သးကအိၣ်ခိးဖဲဃီထံးအိၣ်ဒံးနၤဧၢတဝဲ. ပှၤဒီမိၢ်ဝၤခံဂၤနၢ်ဟူထီၣ်ဝဲဒ်န့ၣ်လီၤန့ၣ်တဝဲ, ပှၤကနၣ်ထံတၢ်လံတဝဲ. ပှၤမၤသးဆးတဲာ်အံၤဖိနီၤ တၢ်ကဲနၤပျဲၢ်ခံဂၤလီၤန့ၣ်တဝဲ. ဒီးဖျီၣ်မုၢ်ဂၤဖါတံၢ်သုဒၣ် ကၠီၣ်ထံသးအီၣ်မ့ၤ, တဘၣ်ဒိၣ်မ့ၢ်အဖိဒိၣ်, ပှၤတနံၤညါမၤသးတၢ်ကိၢ်တၢ်ဂီၤတကဲးဖိတဝဲ. အီၣ်မ့ၤအီထံမတၤအိၣ်အံၤ တဘျီန့ၣ်နီၤ အီၣ်မီၤတိၢ်မီၤကွၢ်တဘျုးတၢ်တၢ်ယါဘျီန့ၣ်တဝဲ. ပှၤမၤသးလၢဖိသၣ်ဖိနီၤခံဂၤန့ၣ်နၤဧၢ, မၤသးပကတဲမးနီၤ, အဝဲဒၣ်မံဒုးမၤသးဘၢၣ်စၢၤအိၣ်တစဲးဖိတဝဲ. သနာ်က့န့ၣ်နၤ မၤသးဒ်သိးဖါစံာ်ပျီဒီးအမါန့ၣ်မံ ပကတဲမးနီၤ သၣ်လၣ်ပူၤမၤသးလၢ အဝဲဒၣ်ကစၢ်သၣ်လၣ်ပူၤဒိတစဲးဖိတဝဲ. ပှၤမၤသးလၢကျါတဂၤန့ၣ် လီၤမၢ်လံတဝဲ. လီၤမၢ်လီၤန့ၣ်နီၤ ပှၤလၢအသကိးန့ၣ် တဲထီၣ်ဝဲဒၣ်ဖါစံာ်ပျီန့ၣ်, တမ့ၢ်ဘၣ်နၤဖါတံၢ်, ဒီးသးခွါတဂၤမး, ဒီးတဲဘၣ်ဖိဒိၣ်တခွါလဲၤဖဲလဲၣ်. ဒီးပှၤတဂၤဒီး ဘူးဒီးလၢဘၣ်မံဘၣ်ဂဲၤဒီးဝဲလီၤမၢ်လီၤနၤ. ပှၤအိၣ်ခိးအိၣ်ခိးနာ်က့သ့ၣ်တဟဲက့ၤလၢၤဘၣ်နီၤ, ဖါစံာ်ပျီတဲဝဲဘၣ်ကိၢ်တဂ့ၤ, အဝဲဒၣ်တၢ်ဖိဒိၣ်မးနီၤ. နဲနမံအီၤတဘၣ်နီတမံၤဘၣ်, မံမုာ်မုာ်အီၤတံၤတဲဘၣ်ကိၢ်ဘၣ်ဂီၤတဂ့ၤ. တဘျီဒီးနၤမံယၤမံတဝဲ. ဖိသၣ်ဖိအိၣ်ဒီးမံနီၤ ပၢထီၣ်ပူၤထံၣ်ပူၤထံၣ်တဝဲ. ပှၤကွၢ်ဖဲသၣ်လၣ်ပူၤန့ၣ်ဒီး ကွၢ်လီၤကၠိတၢ်လိၤလိၤဃီထံးကွံာ်တဝဲ. ပှၤထံၣ်ဝဲပှၤတဂၤ ကိးဆူၣ်ဖးထီနၤ. ပှၤမၤသးကပီၤကယီကယီနီၤ ညၣ်ဝါကျိၤပြံဒုဘၣ်တဝဲ. ဆ ဆ့ၣ်နီၤန့ၣ်နီၤ ပှၤမၤသးဒ်သိးတၢ်သူၣ်ဖှံသးဖှံလီၤဒီး ဆ့ၣ်နီၤနၤဧၢ ကွၢ်တၢ်ယၤခီယၤခီနၤဧၢ, ပှၤဖိသၣ်ဖိန့ၣ် ကွၢ်ဟုၣ်ဝဲမိၢ်မိၢ်နီၢ်နီၢ်န့ၣ်မတၤလဲၣ် ပှၤတဂၤအံၤ, ဟဲထီၣ်ဒီးလၢသးဖါတံၢ်ဟံၣ်ပူၤဒီး ဘၣ်ကြီပှၤအဂ့ၤဧါ မ့ၢ်ဝဲအၢနၤဧၢ, ပှၤမၤသးဝဲအိၣ်တဂၤလီၤညါန့ၣ်နၤ ပှၤဖိသၣ်ဘၣ်နီၤထံၣ်ပူၤထံၣ်ပျီညါ ဝဲပျံၤတၢ်ယ့ၢ်တသီၣ်သဲတဘိၣ်အါတဝဲ ကွၢ်ကွၢ်ထံၣ် ပှၤတဂၤအံၤ မ့ၢ်ကမၤဘၣ်တၢ်မံၤမံၤဧါဒီး, အဝဲဒုးမ့ၢ်မၤတရီတပါတၢ်တမံၤဒုး ဘၣ်သးသးကဘၣ်ကိးပသူလီၤတဝဲ, ပှၤတဂၤနီၢ်ဖးဒိၣ်ဖးထီတဘၢဘၢအံၤမးဘိးဘူၣ်ဝဲလဲၣ်, ပှၤမၤသးဝဲပျံၤဟုၣ်ဝဲကၠီၤဝါကဲကဲကဲ ဖိသၣ်ဖိန့ၣ်မ့ၢ်ဒၣ်ကၠီၤဝါအိၣ်ခိးလီၤပာ်ဝဲအဝၤသီခိၣ်တဝဲ ကၠီၤဝါအိၣ်ခိးလီၤပာ်ဃဲဃဲနီၤ, ပှၤတဖံးအူလီၤတဝဲ, ဖးကၠီၤဝါန့ၣ်ဖုလီၤဝဲဟံၣ်ခီၣ်ထံးလီၤတဝဲ, ဖးကၠီၤဝါန့ၣ်ညိလီၤဝဲဟံၣ်ခီၣ်ထံးန့ၣ် ဖိသၣ်ဖိတဂၤန့ၣ် ကွၢ်လီၤဧၢ ပှၤတဂၤညီလီၤ ဟံၣ်ခီၣ်ဖးထီ ညိလီၤပာ်ဖှံကၠီညီလီၤတဝဲ, တဖံးအဝဲန့ၣ် သိးမးပူၤပာ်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 နၤဧၢ တဝဲဒၣ် ဖဲပဝဲဒၣ်နီၤနီၢ်ပ့ၤဒီး ဖးပကတဲမးနီၤစံးဘျီဟံၣ်ခီၣ်ထံးတဝဲ ပှၤဒီးဘျီန့ၣ်နီၤ တၢ်သီၣ်န့ၣ်သးဝဲထိလိာ်သးဒီဒူၣ်ဒီထၢဖိသၣ်ဖိန့ၣ် ပျံၤတၢ်ဖုးတၢ်နၤဧၢ, လူၤထီၣ်ယၢ်ဒူကူကွၢ်ဟုၣ်က့ၤတၢ်တဘူၣ်လီၤဝဲတဝဲ, ပှၤတဖံးအဝဲလီၤနီၤ ဟ့ၣ်ဒိၣ်ဖုဧၢ စံၣ်လီၤစံၣ်လီၤ ပှၤတဂၤနီၢ်ဒိၣ်နီၢ်ထီဆူၣ်မးတဝဲ, တဘျီန့ၣ်နီၤ ပှၤမၤကလၢဝဲဝၤသီသ့ၣ်တဖၣ်အကူၣ်အကူၣ်သီန့ၣ်တဝဲ, ပှၤပျံၤတၢ်ဖုးတၢ်ဘၣ်နီၤစံၣ်တဝါတၢ်န့ၣ် ပျံၤထီၣ်က့ၤနၤဧၢတဝဲ ဃဲၤဖိကွၢ်ဖိတချုးလၢၤဘၣ်တဝဲ ပှၤတဘျီန့ၣ်နီၤ ဖးကၠီၤဝါန့ၣ်နၤ ညါအိၣ်ထီၣ်ဟံၣ်ပူၤန့ၣ် က့ၤဝဲလီၤဖဲဒၢးပူၤန့ၣ်, ဖိသၣ်ဖိထံၣ်ထွဲခံန့ၣ် က့ၤဝဲလီၤဒၢးပူၤန့ၣ် ဖျါသူသူတၢ်လီၤမၢ်တဝဲ, ပှၤတုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤဘၣ်ဃးလၢပကတဲမးနၤ ဖါတံၢ်နီၤ ဖးစံးဘျီန့ၣ် သံကွၢ်သံဒိးဒၣ်ဖိသၣ်ဖိတဂၤန့ၣ်, နသကိးနဟဲက့ၤလံဧါဒီး, ဟဲက့ၤဘၣ်ဖါတံၢ်တဝဲ, နသကိးဝဲတဂၤက့ၤတဘူၣ်လၢၤဘၣ်တဝဲ, ဘၣ်လဲၣ် ကူၣ်အၢကူၣ်သီသးဧၢ, ဖိဒိၣ်နီၤ ဟးကိးန့ၢ်ဝဲပှၤအၢပှၤသီနၤဧၢ, ဟးက့ၤတမျးဒီး ဟဲက့ၤဟုၣ်အီၣ်တၢ်လၢဟံၣ်ပူၤဒုးညီဝဲလဲၣ်, ဟးက့ၤဒုးသးတူၢ်လိာ်လီၤဘၣ် ပှၤဒုးဟးက့ၤတဘူၣ်လီၤဘၣ်ဒီး, ပှၤဖါတံၢ်တမ့ၢ်ဘၣ် မနၤကသးထံၣ်အီၤပှၤတဂၤ ဆ့ၣ်နီၤဖဲဃီတ့ၢ်ခိၣ်န့ၣ် ပြံဒုဘၣ်, နီၢ်ဖးဒိၣ်ဖးထီန့ၣ် ညိလီၤဘၣ်ဟံၣ်ပူၤဒီးတဖံးအဝဲနၤဧၢ သီၣ်မးပူၤပာ်ပူၤပာ်လီၤ ပှၤထိလိာ်သးဒီဒူၣ်ဒီထၢန့ၣ်တဝဲ, ဒီးလဲၤကွၢ်ကွၢ်အလီၢ်ယါတဝဲ, ဖိသၣ်ဖိန့ၣ်ကွၢ်လီၤဝဲအလီၢ်န့ၣ် ထံၣ်ဝဲဒီးဒ်သိးနၤဧၢ မုၢ်ဂၤနီၢ်ပ့ၤဒီးဖးစံးဘျီဟံၣ်ကတီၢ်ထံးတဝဲ, ထံၣ်ဝဲမတၤလဲၣ်န့ၣ် ထံၣ်ဝဲဒ်သိးပကတဲဘၣ်နီၤ ပှၤဃဲၤပှၤကွၢ်အီၤတ့ၢ်တဝဲ, န့ၣ်ဃဲၤကွၢ်ခံဘ့ၣ်န့ၣ်ထံၣ်ဧါ တၢ်က့ၤဖဲတၢ်ကတီၢ်ထံးတဝဲ ဖိသၣ်ဖိန့ၣ် ညိလီၤဖဲတၢ်ကတီၢ်ထံးနီၤ တၢ်က့ၤဝဲဃဲၤကိကွၢ်ဝဲန့ၣ်လီၤ. ဒီး ဒီပုၢ်ဒီဝဲၢ်နီၤ မၤတဘၣ်ဒီးစ့ဝါနီၤ ဘၣ်ဃးလၢပှၤဖိဃ့, ပှၤဖိဃ့နီၤ, နီၣ်ဂံၢ်တၢတကိးအံၤ ပာ်ပတုာ်ယိၣ်ပှဲၤလီၤ ဒီပုၢ်ဒီဝဲၢ်နီၤ, တနံၤညါလီၤတူၢ်လီၤဆီအိၣ်နီတမံၤဘၣ်နီၤ, ခိးကနၣ်က့ၤလၢနီၣ်ဂံၢ်ခံကိးတကိးန့ၣ် အကစၢ်တဲဝဲဒၣ်ပှဲၤကံပှဲၤကီလီၤမးနီၤ. တနံၤညါဒီးပှဲၤလီၤ တဲဒၣ်မ့ၢ်လီၤတူၢ်လီၤတဲာ်ဘၢတံၢ်ဘၢတၢ်, လဲၤသးမ့ၢ်ဘျ့စီန့ၣ် ဃ့ဝဲသးစူၤဝဲဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကထၢပှဲၤ, မ့ၢ်ကမၣ်သုကဘှီဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါမ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.